ဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤလၢမ့ၢ်ဝဲဒၣ်လါ November နီၤ, လါ November 3 သီ 2023 နီၤ. မ့ၢ်ယတဲတၢ်မဟါ ယကိးဝဲလၢလါ October သ့ၣ်ညါလၢၤဘၣ်, တနီၣ်ဘၣ်လၢၤဘၣ် sorry လီၤ မ့ၢ်ကမၣ် လါ November လံနီၤ, ဆိကမိၣ်သး October မးမး. ဒီးအဝဲဒၣ် original တၢ်ကစီၣ်လံာ်လၢယကွၢ်တနံၤညါ ယပာ်လီၤဝဲဒၣ်ဖဲ YouTube တၢ်ဂီၤမူဖီလာ်န့ၣ် ပှၤလၢအဲၣ်ဒိးကွၢ်လဲၤကွၢ်ဝဲဒၣ်သ့နီၤ. ဒီးအဝဲဒၣ် comment တၢ်သံကွၢ်မ့ၢ်ဒီး ပကဟဲဖးသကိးလီၢ်ခံကတၢၢ်န့ၣ်လီၤနီၤ. တနံၤညါအံၤနီၤ ကတဲန့ၢ်လိာ်သးတၢ်ကစီၣ်တၢ်ပိာ်ထွဲဘၣ်ဃးလၢခဲအံၤတၢ်ဒုးတၢ်ယၤလၢ Palestine ဒီးအံၣ်စရ့လးန့ၣ်လီၤ. ပသ့ၣ်ညါဝဲဒၣ်လၢ Palestine န့ၣ်မ့ၢ်ဝဲဒၣ် ကီၤလၤသူနီၤ, ဒီးအဝဲ Muslim တရၢန့ၣ်မ့ၢ်နီၤ. အံၣ်စရ့လးဒီး ပသ့ၣ်ညါဝဲဒၣ်လၢပှၤခရံာ်ဖိအဃိန့ၣ် အဝဲဒၣ်တၢ်ဒုးတၢ်ယၤခဲကဲအံၤဒ်ဒီး ဒ်သိးပတဲန့ၣ် အဝဲပာ်ဝဲဒၣ်ဒီး ယီၤဃုာ်အသးဒီး အဝဲတၢ်တဘၣ်လိာ်သးဒီးတၢ်ဘူၣ်တၢ်ဘါဘၣ်တနီၤအံၤန့ၣ်ဧါ. ခဲကမၣ် ယကဟဲဒုးနဲၣ်ဝဲဒၣ်တၢ်ဂီၤမူလၢဘၣ်ထွဲဝဲဒၣ်ဒီးတၢ်ကစီၣ်တနံၤညါအံၤ, ခဲခဲအံၤန့ၣ် တချုးလၢပကလဲၤဝဲဒၣ်တၢ်ကစီၣ်ဘၣ်န့ၣ်နီၤ, ယညီနုၢ်န့ၣ် ယကဒုးနဲၣ်ဝဲဒၣ်သမူသကိးဘၣ်ဃးလၢဟီၣ်ခိၣ်ဂီၤ လၢအဘၣ်ထွဲဝဲဒၣ်တၢ်ကစီၣ်လၢယကတဲခဲခဲန့ၣ် တနံၤညါအံၤန့ၣ် အဝဲတၢ်ကစီၣ်ပာ်ဖျါအသးလၢ အဝဲ အံၣ်စရ့လးဒုးနဲၣ်ဝဲဒၣ် sorry လၢအံၣ်စရ့လးတခီပၤန့ၣ် ဒုးနဲၣ်ဝဲဒၣ်တၢ်ဂီၤမူ media တနီၤလၢတၢ်ကစီၣ်အပူၤ, ဒီးလၢအဝဲဒၣ် ခဲခဲန့ၣ် တၢ်ဟီၣ်ခိၣ်ဂီၤမ့ၢ်နီၤ လၢအံၣ်စရ့လးန့ၣ် ဝးတရံးဝဲဒၣ် Gaza ဒီး block တ့ၢ်ဝဲဒၣ်ကျဲသ့ၣ်တဖၣ်န့ၣ် န့ၢ်ဝဲဒၣ် တဘျုးတီၤ, ပတဲတ့ၢ်မးလၢသၢတီၤခဲခဲန့ၣ် ဒ်သိးပထံၣ်ဝဲဒၣ်လၢဟီၣ်ခိၣ်ဂီၤပူၤခဲန့ၣ်နီၤ, နကထံၣ်ဝဲဒၣ်နီၤ ဖဲတၢ်ဂီၤလၢအဝဲဒၣ် အ blue န့ၣ်နီၤ အဝဲဒၣ် ယုၢ်ဝဲဒၣ်န့ၢ်လံမ့ၢ်နီၤ, သ့ဝဲဒၣ်န့ၢ်လံ နမ့ၢ်ထံၣ်ဝဲဒၣ်လၢဟီၣ်ခိၣ်ဂီၤပူၤ အဝဲတၢ် blue blue တရၢန့ၣ် ဘၣ်မနုၤဃိလဲၣ် ခဲခဲန့ၣ် တၢ်ဒုးန့ၣ် အဝဲမၤသးဖဲ south ခါအံၤမ့ၢ်နီၤ, လၢ Gaza City အပူၤ south ဒီးတၢ်ဘီဘီတကျိၤန့ၣ် ကဲဝဲဒၣ်ကျဲမုၢ်ဖးဒိၣ်တဘိမ့ၢ်နီၤ, ကျဲမုၢ်ဖးဒိၣ်ပတဲဝဲလၢ highway ပိၢ်စၢ်န့ၣ်နီၤ လဲၤဝဲဒၣ်ဟးထီၣ်ဝဲဒၣ်ဆူ ကလံၤစိး လဲၤဝဲဒၣ်ဆူကလံၤထံးလၢ Rafah ကီၢ်ဆၢ လဲၤဃီၤဝဲဆူ Egypt မ့ၢ်ဧါ, ဒီးနကထံၣ်ဝဲဒၣ်တၢ်လၢ်လၢ်အဲၣ်ဖိတကျိၤန့ၣ် ကဲဝဲဒၣ်ထံကျိ Wadi မ့ၢ်နီၤ, ဒ်သိးပတဲတၢ်ခွဲးဝဲဒၣ်ကလံၤစိးဒီးကလံၤထံးဖဲဖဲအံၤ, ဒီး ခဲခဲအံၤလၢတၢ်ဒုးန့ၣ် ဒ်သိးပတဲန့ၣ်မ့ၢ်နီၤ အံၣ်စရ့လးဝဲနုာ်ဆိဝဲဒၣ်လၢကလံၤစိး လၢ Gaza အပူၤ ဒီးဝဲနုာ်ဝဲဒၣ်ဒီးမၤဝဲဒၣ်တၢ်ဒုးန့ၣ် ဒ်သိးပတဲန့ၣ်မ့ၢ်နီၤ ခဲခဲန့ၣ် ဝးတရံးဝဲဒၣ်တၢ်လီၢ်န့ၣ် န့ၢ်ဝဲဒၣ် တၢ ခံ သၢတီၤအံၤန့ၣ်လီၤ. သၢတီၤဒ်သိးပတဲန့ၣ်နီၤ အ blue န့ၣ် သ့ဝဲဒၣ်န့ၢ်ကနးလံ, မ့မ့ၢ်လၢအဝဲဒၣ် မ့မ့ၢ်လၢအလၢ်လၢ်ခါန့ၣ် ဖျါသးလၢ အဖၢမုၢ်ခဲခဲမ့ၢ်နီၤ သ့ဝဲဒၣ် ဒီးအဖၢမုၢ်ခဲခဲန့ၣ် ဟူးဂဲၤဝဲဒၣ် အဝဲဒၣ်တၢ်ဒုးအိၣ်ဝဲဒၣ်အဖၢမုၢ်န့ၣ်ဒီး နာ်ဝဲဒၣ်တၢ်သ့ၣ်တဖၣ်သ့ဝဲဒၣ်န့ၣ်လီၤ. ဒီးအဝဲဒၣ်မ့မ့ၢ်လၢနကထံၣ်ကတၢၢ်တဖျါဘၣ်မ့ၢ်နီၤ တၢ်တဖျါဘၣ် ဒီးအဝဲဝဲနုာ်လီၤဝဲဒၣ်ဒီးအဝဲကါထဲး နကထံၣ်ဝဲဒၣ်ကါထဲး blue blue ခါန့ၣ် ကဲဝဲဒၣ်အံၣ်စရ့လးအကါထဲးမ့ၢ်နီၤ အ present ဝဲဒၣ်လၢအံၣ်စရ့လးအကါထဲး ဝဲနုာ်လီၤဝဲဒၣ်ဆူ အဝဲ Gaza City အပူၤန့ၣ် အဃိန့ၣ် block တ့ၢ်ဝဲဒၣ်ကျဲခဲတပၤန့ၣ် လၢပီၣ်လဲၣ် Mediterranean Sea လၢတခီပၤနီၤ လၢတခီပၤန့ၣ် ပကတဲတ့ၢ်မးလၢအဝဲဒၣ် လၢ ပတဲဒၣ်ထံကျိ Wadi ထံကျိ Wadi အဆၢ အကၢၢ်ခိၣ်ဒီး အဝဲဒၣ်ကတီၢ်ဃီတုၤဃီၤဝဲဒၣ်ဆူ ပီၣ်လဲၣ် Mediterranean Sea စ့ၢ်ကီး ဘၣ်မနုၤဃိလဲၣ် တၢ်တလိၣ်အကဲဝဲဒၣ်ပီၣ်လဲၣ် Mediterranean Sea မ့ၢ်နီၤ ဒီးတၢ်လၢပီၣ်လဲၣ် Mediterranean Sea န့ၣ် ခဲခဲန့ၣ် အမဲရကၤ လဲၤဆှၢလီၤဝဲဒၣ်အကဘီန့ၣ် အကၠီၤစု တယံာ်ပသ့ဘၣ် အိၣ်ဒၣ်ကံလိ 30 လီၤ လၢအဝဲကၠီၤစုယံာ်ဝဲဒၣ်ဒီး Gaza ဖဲမ့ၢ်နီၤ အဝဲဒၣ်တခါဃီမဟါကအမဲရကၤဆှၢလီၤဝဲဒၣ်သုးကဘီထံဖးဒိၣ် USS တရၢန့ၣ်ဧါ အဝဲသုးကဘီထံဖိလၢဂၤန့ၣ် အဃိန့ၣ်ဒီးခဲခဲန့ၣ် တတီၤခံတီၤသၢတီၤအဝဲအံၤန့ၣ် block ဝဲဒၣ် Hamas အကျဲဝံၤကၠီလံ ဒီးထံၣ်န့ၢ်ဝဲဒၣ်တၢ်ပူၤရၤမး ဘၣ်ဃးလၢ အဝဲဒၣ် Gaza အပူၤ အဝဲဒၣ် Hamas အတၢ်ပူၤတရၢန့ၣ်မ့ၢ်နီၤ ခီဖျိသးလၢဝဲနုာ်လီၤဒၢးဒၣ်ဒ်သိးပတဲန့ၣ် အဝဲသူဝဲဒၣ်ခဲခဲန့ၣ် သူဝဲဒၣ် bunker buster bunker bomb ခါန့ၣ်မ့ၢ်နီၤ ကျိချံခါန့ၣ် လီၤတၢၤလီၤဝဲဒၣ်ဒီး အပျဲၢ်အီၤဒုးထီၣ်လၢ ဟီၣ်ခိၣ်မဲာ်ဖံးခိၣ်ဒီးလဲၤသ့ဝဲဒၣ်မ့ၢ်နီၤ ဒီးတဲဝဲဒၣ်ထဲတနံၤညါအံၤန့ၣ် တဲဝဲဒၣ်မၤသံဘၣ်ဝဲဒၣ်ပှၤ Hamas သုးဖိန့ၣ် အဂၤ 20 န့ၣ်လီၤ. ယဆိကမိၣ်သးလၢတၢ်ဂီၤတဘ့ၣ်အံၤဟီဒုဒီး ပကွၢ်ဒီးပကနၢ်ပၢၢ်လံနီၤ ယၢ်ဃီယၢ်ဃီလၢတနံၤညါအံၤ ပာ်ဖျါဝဲဒၣ်လၢအံၣ်စရ့လးန့ၣ် ထီၣ်န့ၢ်ဝဲဒၣ်တၢ်လီၢ်တခါအံၤ ဖဲအံၤဖဲအံၤဖဲအံၤ ဒီးအဝဲဒၣ် ဝးတံၢ်ဝဲဒၣ် မ့ၢ်တဲဖဲ မ့မ့ၢ်လၢကလံၤစိးပတီၢ်ဒုး ပ့းဝဲဒၣ် Hamas အကျဲသုန့ၢ်လံမ့ၢ်နီၤ အဃိန့ၣ် ကလဲၤဖဲလဲၣ်ဖဲလဲၣ် တပၢၢ်နီတပူၤလၢၤဘၣ် ပၢၢ်နီတပူၤလၢၤဘၣ် အဃိန့ၣ် ကအိၣ်ဝဲဒၣ် ဝ့ၢ်ဝီၤဖဲတၢ်တတီၤအံၤလီၤ ကဘၣ်လဲမ့ၢ်အီၤ နမ့ၢ်တလဲမ့ၢ်အီၤဘၣ်ဒီး အဝဲဒၣ်နစံၣ်ကျဲတအိၣ်လၢၤဘၣ်မ့ၢ်နီၤ ဒ်သိးပတဲန့ၣ် ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် တၢ်ကစီၣ်ပာ်ဖျါဝဲဒၣ်လၢ ဘၣ်ဃးလၢ ထီဘိန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢ အံၣ်စရ့လးတခီပၤတဲဝဲဒၣ်လၢပကမၤရှဲဝဲဒၣ် Hamas လီၤနီၤ ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် ပှၤတနီၤနီၤလၢ အ professional အနူၤပ့ၢ်နၢ်ပၢၢ်ဘၣ်ဃးတၢ်ဒုးတၢ်ယၤ အနံၣ်ယံာ်လါယံာ်တရၢန့ၣ်နီၤ အဝဲတနီၤနီၤတၢ်ကစီၣ်လဲၤသံကွၢ်ဒီးတဲဝဲဒၣ်လၢ Hamas ဒုးနကမၤပျိးအမျိုးဒုး တမ့ၢ်တၢ်လၢအညီစ့ၢ်ကီးဘၣ် ကဘၣ်ဖးယံာ်လၢနကမၤပျိးအဂီၢ်န့ၣ် အဝဲတဒူၣ်မ့ၢ်တအိၣ်လၢၤဘၣ်န့ၣ် ခဲခဲန့ၣ် ပတဲတ့ၢ်မး ဖိသၣ်လၢအိၣ်ဝဲဒၣ်လၢ Gaza ပူၤ တူၢ်ဘၣ်ခီၣ်ဘၣ်တၢ်သ့ၣ်တဖၣ်န့ၣ် ဒိးန့ၢ်ဘၣ်သးအတၢ်ဆါသးအတၢ်ပူၤလီၢ်ဒီဒူၣ်နီၤ. အဃိန့ၣ်န့ၣ် Hamas မ့ၢ်တအိၣ်လၢၤဘၣ်န့ၣ် လၢအဂၤတဖုန့ၣ် ကဟဲပၢၢ်ထီၣ်တၢ်တၤလီၤ. မ့ၢ်ထီၣ်ဒီးအသီတဖုန့ၣ် ကကိးထီၣ်မံၤလၢအသီလီၤ တမ့ၢ်မ့ၢ် Hamas ဘၣ်နာ်က့မ့ၢ်နီၤ. အဝဲန့ၣ်တၢ်မၤအသးဒီးဖဲဖဲအံၤန့ၣ် အံၣ်စရ့လးကီၢ်ခိၣ်လဲၤလီၤကွၢ်စ့ၢ်ကီးတၢ် ဒီးလဲၤလီၤကတိၤဟ့ၣ်ဂံၢ်ဘါဝဲဒၣ်တၢ်လၢသုးလၢတၢ်မဲာ်ညါသ့ၣ်တဖၣ်မ့ၢ်နီၤ. မ့ၢ်သုးဒုးလဲၤဒုးဒၣ်န့ၣ် လိၣ်ဘၣ်စ့ၢ်ကီးခိၣ်နၢ်တၢ်ကတိၤဟ့ၣ်ဂံၢ်ဘါအံၤမ့ၢ်နီၤ. အဝဲန့ၣ်တခါဒီးတထံၣ်လီၢ်လီၢ်လီၤနီၤ no ceasefire လီၤ. တၢ်ပတုာ်ဝဲဒၣ် တၢ်ပတုာ်ဝဲဒၣ်တၢ်ခးတစိၢ်တလီၢ်တအိၣ်အိၣ်ဘၣ်နီၤ. တၢ်ပတုာ်တၢ်ခးလၢ ceasefire တအိၣ်ဘၣ် pause တအိၣ်ဘၣ်နီၤ တအိၣ်နီတခါဘၣ်န့ၣ်လီၤ. အန့ၣ်ဟီဒုန့ၣ် အဝဲဒၣ် internal breaking နီၤ အမဲရကၤပျဲလီၤဝဲဒၣ်ခၢၣ်စးလဲၤလီၤ ထံၣ်လိာ်သးတဲသကိးတၢ်ဝံၤလံနီၤ. နာ်က့ဒီး တမ့ၢ်လၢလဲၤလီၤဒ်သိးလၢ order လီၤ. အဝဲဒၣ် push ဝဲဒၣ်ဒီး အဝဲဒၣ် force မၤန့ၢ်ဆူၣ်ဝဲဒၣ်လၢ အဝဲဒၣ်အံၣ်စရ့လးကီၢ်ခိၣ်န့ၣ် နကဘၣ်မၤဝဲဒၣ် ceasefire လီၤ. အဝဲဒၣ်နတမၤဘၣ်တသ့ဘၣ် နမ့ၢ်တမၤဘၣ်န့ၣ် က့က့က့န့ၣ်လီၤ တအိၣ်စ့ၢ်ကီးဘၣ်. တမံၤလီၤလၢတဘျီညါန့ၣ် လဲၤလီၤဝဲဒီးအဲၣ်ဒိးတဲဝဲဒၣ်လၢ ထံၣ်ဃုာ်ဝဲဒၣ်လၢတၢ်ပတုာ်ဝဲဒၣ်တၢ်ခးတစိၢ်တလီၢ်လၢ တၢ်ကမၤစၢၤဝဲဒၣ်ပှၤဟီၣ်ခိၣ်ဖိ ပှၤထံဖိကီၢ်ဖိ civilian လၢအထံဖိကီၢ်ဖိလၢကဲကဲဘၣ်တၢ်ကွၢ်ဆၢၣ်မဲာ်ဒၣ်လၢ Gaza ပူၤသ့ၣ်တဖၣ်န့ၣ် အဝဲဒၣ် အခီပညီပတဲတ့ၢ်မးလၢ အ overly မ့ၢ်နီၤ တၢ်ဘၣ်ဒိဘၣ်ထံးတၢ်သံသ့ၣ်တဖၣ်န့ၣ် အတမ့ၢ်ဝဲဒၣ်လၢတၢ်ဒုးလၢအဝဲ မုၢ်ဆ့ၣ်မုၢ်ဂီၤလၢၤဘၣ် ပကဲထီၣ်ကဲထီၣ်က့ၤဝဲဒၣ်လၢပတဲ war crime မ့ၢ်နီၤ ကဲထီၣ်ဝဲဒၣ်တၢ်ဒုးတၢ်ယၤလၢကဲလၢ crime ပတီၢ်မ့ၢ်နီၤ. အဃိန့ၣ်နီၤ ခးလီၤဝဲဒၣ်သုးဒီး သံတဂၤခံဂၤ ပှၤတဝီဖိသံလၢအကယၤလၢအကထိ အဝဲန့ၣ်တခါန့ၣ် မ့ၢ်ကွၢ်က့ၤတကပၤလၢပှၤဟီၣ်ခိၣ်ဖိခွဲးယာ် အတဘၣ်လၢၤက့ဘၣ် ဒီးအမဲရကၤန့ၣ်က့ဒီးလၢ ထံကီၢ်ဂၤမ့ၢ်ဂ့ၤ လၢအကစၢ်ကီၢ်ပူၤမ့ၢ်ဂ့ၤန့ၣ် ဘၣ်တၢ် push ဘၣ်တၢ်ဆီၣ်သနံးအီၤရၤမး ဒီးလၢတၢ်ဃ့ဝဲဒၣ်ဘၣ်ဃးလၢ ceasefire တခါန့ၣ် လၢတၢ်ကဒုးကဲထီၣ်ဝဲဒၣ်တၢ်မၤစၢၤလၢ ပှၤထံဖိကီၢ်ဖိလၢ Gaza ပူၤသ့ၣ်တဖၣ်န့ၣ်လီၤ. အဝဲအံၤန့ၣ် သမူသကိး နကထံၣ်ဝဲဒၣ်တၢ်ဂီၤမူမုၢ်ကအုတခါန့ၣ် လၢအမ့ၢ်ဝဲဒၣ်ဟဲဖျါထီၣ်တစဲးဖိ လၢ အံၤနီၤ အဝဲအံၣ်စရ့လးတခီပၤလၢပာ်ဖျါဝဲဒၣ် လၢအဝဲနုာ်လီၤဝဲဒၣ်လၢ Gaza မၤတၢ်ဒုးမ့ၢ်နီၤ တခူၣ်လီၤသးကါမး အဝဲအံၤန့ၣ် တၢ်တခါတခါအံၤ နကထံၣ်ဝဲဒၣ်အဝဲန့ၣ် Hamas ဒိဝဲဒၣ်တၢ်ဂီၤမူလၢ အဝဲဒၣ်လဲၤပာ်လီၤဝဲဒၣ်မ့ၣ်ပိၢ်လၢအံၣ်စရ့လးအကါထဲးမ့ၢ်နီၤ တဲဝဲဒၣ်လၢမၤဟးဂီၤဝဲဒၣ်အံၣ်စရ့လးအကါထဲး န့ၢ်ဝဲဒၣ်တဘျုးခိၣ်စ့ၢ်ကီးန့ၣ်လီၤ. ဒီးဒ်သိးပတဲန့ၣ် အဝဲတၢ်လၢ Hamas အဒုးတၢ်န့ၣ် တဒ်သိးဝဲဒၣ်ဒီးအံၣ်စရ့လးသုးဒုးတၢ်ဘၣ်. အဝဲသ့ၣ်တဟူးထီၣ်တထံၣ်န့ၣ် ဒီဖှဲးဒ်သိးလၢ အဝဲ လဲၤထီၣ်ဒီးကါထဲးဒီဒူၣ်ပီးလီၤခံဒီကျိၤဒီကျိၤတမ့ၢ်ယဲန့ၣ်ဘၣ်. အဝဲတၢ်ဒုးသ့ၣ်တဖၣ်န့ၣ် ပကိးဝဲဒၣ် အဝဲသ့ၣ်ဒုးတၢ်လၢ စဲးပြဲးမ့ၢ်နီၤ လ့တဂၤလ့တဂၤ အဝဲဒၣ်ဟးမၤဘိၣ်ထီၣ်တၢ်လၢအံၤ ဘျီန့ၣ် တူၢ်သံသးလီၤ ပှၤဒ်န့ၣ်ဒီး လဲၤထီၣ်ဒီး မ့ၢ်ဘၣ်ဒီးဝံၤလီၤနီၤ ဘျီဒီးမၤဝဲလၢတစိၤလ့န့ၣ် တစိၤဘျီအိၣ်ခူသူၣ် အဝဲတပာ်ဖျါသး group ဘၣ် အဝဲသ့ၣ်န့ၣ်နီၤ အဝဲဒၣ်လဲၤမၤသံတၢ် လဲၤမၤဘိၣ်ထီၣ် လဲၤမၤဟးဂီၤတၢ်လီၤဒီးအိၣ်ခူသူၣ်ယဲန့ၣ်မ့ၢ်နီၤ ပာ်ခူသူၣ်အသးတဘျီဃီဘျီဃီ လၢအမ့ၢ်ပူၤလၢ်မ့ၢ် အမ့ၢ်တပူၤဘၣ်ဒီးသံဝဲဒၣ်ဖဲန့ၣ်လီၤ အဝဲသ့ၣ်မၤယဲန့ၣ်နီၤ အါတက့ၢ်န့ၣ် အဝဲသ့ၣ်န့ၣ်ဒိးဝဲဒၣ်လၢမီတီၤတုၤနီၤ ပတဲတမံၤလၢတၢ်အဝဲသ့ၣ်အီၤတမ့ၢ်လဲၤဝဲဒၣ်သုးဒီကျိၤသုးဒီဘိအံၤန့ၣ်မ့ၢ်နီၤ မၤဝဲဒၣ်လၢတၢ်ဆိးတၢ်ကတ့ၤ စဲးမုၢ်စဲးပြဲးအံၤန့ၣ် အဝဲသ့ၣ်အီၤဒုးဘၣ်တၢ် train အီၤတမံၤမ့ၢ်နီၤ အဝဲန့ၣ်န့ၣ်တခါ ပဘၣ်သ့ၣ်ညါ အဃိသတးန့ၣ်ဒီးအဝဲန့ၣ်န့ၣ် ဒီးပကတဲလဲၣ် မ့ၢ်ကအုယထံၣ်တၢ်ဂီၤမူတခါ ယလဲၤကွၢ်ကအိၣ်ဝဲဒၣ်ဖဲလဲၣ် အဝဲအံၤနီၤ အဝဲအံၣ်စရ့လးအသုး လၢအဝဲနုာ်လီၤလၢ Gaza ပူၤဒီးထံၣ်န့ၢ်ဝဲဒၣ်တၢ်ပူၤသ့ၣ်တဖၣ်န့ၣ် အါမး လၢဒ်သိးပတဲဝဲဒၣ် tunnel အပူၤအိၣ်ဝဲဒၣ်ဟီၣ်ခိၣ်လာ်ဟဲက့ၤဖျိးထီၣ်လၢမူ အိၣ်ဝဲဒၣ်လၢဟီၣ်ခိၣ်လာ်လၢဟဲက့ၤဖျိးထီၣ်လၢတၢ်ဖီခိၣ်န့ၣ်မ့ၢ်နီၤ တနီၤနီၤန့ၣ် အိၣ်ဝဲဒၣ်လၢတၢ်သူၣ်ထီၣ်အဖီလာ်လီၤ ဒ်သိးပတဲန့ၣ် အဝဲဒၣ်တၢ်ဆါဟံၣ် တၢ်ဆါဟံၣ်မ့ၢ်ဂ့ၤ အဝဲဒ်သိးလၢပတဲဝဲဒၣ်ပှၤဒဲကဝီၤအိၣ်ဟံၣ်အလီၢ်ဖီလာ်သ့ၣ်ဂ့ၤနီၤ အလီၤပှီၤဝံၤန့ၣ် ပှၤလဲၤထံၣ်ဝဲဒၣ်အပူၤအိၣ် အအိၣ်သပှၢ်ကတၢၢ်လီၤ တၢ်ပူၤလၢအဝဲသ့ၣ် Hamas သူဝဲဒၣ်သ့ၣ်တဖၣ်န့ၣ် အိၣ်အိၣ်ဘျီဒီးဟဲက့ၤဖျိးထီၣ်ဝဲဒၣ်လၢ ပှၤဒၢးခါလာ်သ့ၣ်မတၤသ့ၣ်မ့ၢ်အိၣ် တနီၤနီၤတမ့ၢ်လၢဒၢးခါလာ်က့ဘၣ် လၢတၢ်ပျီပူၤဒီးအိၣ် တနီၤနီၤန့ၣ်လၢ အဝဲဒၣ်ပှၢ်လၢသ့ၣ်ကဆူးဝၣ်ကဆူးဒီးအိၣ်နီၤ ဒီးဘၣ်မနုၤဃိလဲၣ် တၢ်အပူၤသ့ၣ်တဖၣ်န့ၣ်ရၤမးဒ်သိးပတဲန့ၣ်မ့ၢ်နီၤ အဃိန့ၣ်ဒီးအံၣ်စရ့လးတဲဝဲဒၣ်ကဲကဲအံၤမ့ၢ်နီၤ ထံၣ်န့ၢ်ဝဲဒၣ်တၢ်ပူၤအါမးဒီး တၢ်ပူၤသ့ၣ်တဖၣ်န့ၣ် အနီၢ်ကီၢ်ဒုးဒ်သိးပတဲန့ၣ်နီၤ မ့ၢ်အဲၣ်ဒိးမၤလၢအဃၣ်သံန့ၣ် တမ့ၢ်လၢအကီဘၣ် တၢ်လၢတၢ်ပူၤမ့ၢ်န့ၣ် အဝဲ ကလံၤကျိၤတအိၣ်ဘၣ် အပူၤအိၣ်ဖဲန့ၣ်ဒီး အကလံၤကျိၤန့ၣ်အိၣ်ဖဲန့ၣ်လီၤ. အဃိဒီးနမ့ၢ်သးမၤကတၢၢ်န့ၣ် အညီ ထဲတမံၤလီၤလၢခဲခဲအံၤန့ၣ် ခီဖျိသးလၢ အဝဲဒၣ်ပှၤလၢတၢ်ဖီၣ်န့ၢ်အီၤတရၢနာ်က့ဒီး အအိၣ်ကဒီးဖဲတၢ်ပူၤက့အဃိန့ၣ် နမ့ၢ်မၤဒီးကလဲၤ ဘၣ်ဒိဃုာ်ဒီးပှၤတဒူၣ်န့ၣ်မ့ၢ် အဃိသတးန့ၣ်မၤတသ့ဘၣ်. ဘၣ်ဆၣ်သနာ်က့ဒီး တဲဝဲဒၣ်ဒ်လဲၣ်ဒ်လဲၣ်န့ၣ် အဝဲဒၣ်အံၣ်စရ့လးန့ၣ် ကသူဝဲဒၣ် taxi တၢ်န့ၣ်ဒီး အဝဲအ technology လၢ အပီၣ်ထီၣ်သီလၢလီၢ်ခံတရၢအံၤမ့ၢ်နီၤ ပီၣ်ထီၣ်သီလၢလီၢ်ခံတရၢအံၤဒီး ကသူဝဲဒၣ်ဒ်သိးလၢ ကမၤဟးဂီၤဝဲဒၣ် Hamas အတၢ်ပူၤခိၣ်ထိးသ့ၣ်တဖၣ်န့ၣ်မ့ၢ်နီၤ. ဒီးတဲဝဲဒၣ်လၢ ကမၤဒ်လဲၣ်န့ၣ် တၢ်ပူၤတရၢန့ၣ် တမ့ၢ်ဒ်သိးယုၢ်ပူၤ အဝဲဒၣ်ဝံၤပူၤဘၣ် ယုၢ်ပူၤဝံၤပူၤ နထံၣ်န့ၣ် နလဲၤခူၣ်အီၤသ့ဒံးတၢ်ကျါ နခူၣ်တပ့ၢ်ဘၣ် နခူၣ်တန့ၢ်ဘၣ်. အဃိသတးန့ၣ်ဒီး ကသူဝဲဒၣ် technology လၢအပတီၢ်ထီ ဒီးကမၤဟးဂီၤဝဲဒၣ် ဒီးတဲဝဲဒၣ်လၢ ကမၤဟးဂီၤဝဲတၢ်တခါအံၤန့ၣ် တဲဝဲဒၣ်လၢ ကတဲလဲၣ် ကမၤဟးဂီၤဝဲတၢ်တခါအံၤန့ၣ်လၢ ပှၤတထံၣ်မိၢ်နီတဘျီဘၣ် တဲဝဲဒၣ်ကမၤဟးဂီၤဝဲဒၣ် အဝဲဒၣ်ပကတဲလဲၣ် အဝဲ Hamas အ tunnel သ့ၣ်တဖၣ်န့ၣ် အ အပူၤခိၣ်ထီၣ်လၢတၢ်ထံၣ်န့ၢ်အီၤဒီးကမၤဟးဂီၤဝဲသ့ၣ်တဖၣ်န့ၣ် ကသူဝဲဒၣ် technology လၢအကစၢ်တ့ထီၣ်ဝဲဒၣ်လၢအသီ ဒီးတဲဝဲဒၣ်ပှၤတထံၣ်ဘူးနီတဘျီဒံးဘၣ် ဒီးပှၤတထံၣ်ဘၣ်နီတဘျီစ့ၢ်ကီးဘၣ် မ့ၢ်နီၤ တအိၣ်ဝဲဒၣ်နီတဘျီဒံးဘၣ် ဒီးကမ့ၢ်တၢ်ဆိကတၢၢ်တဘျီလၢအံၣ်စရ့လးကသူပၠးဝဲဒၣ် ဒီးမ့ၢ်တၢ်မနုၤလဲၣ်အီၤဒ်န့ၣ် ပတသ့ၣ်ညါဒံးဘၣ် ပဘၣ်အိၣ်ခိးကနၣ်ဒံးလီၤနီၤ ပဘၣ်အိၣ်ခိးကွၢ်ဒံးလီၤ. ဘၣ်ဆၣ်သနာ်က့ဒီး ယကျီဝဲဒၣ်တၢ်ဂီၤမူအိၣ်တခါ လီၤကဘၣ်ယတၢ်တခါအံၤဟီ အမံၤဖဲလဲၣ်သ့ၣ်ညါဘၣ် တိၢ်နီၣ်တဘၣ်လၢၤဘၣ် အဝဲ ယအဲၣ်ဒိးဒုးနဲၣ်ဝဲဒၣ်တၢ်ဂီၤမူတခါ ယဆိကမိၣ်သးယဟဲကျီတပၣ်ဃုာ်ဘၣ်. အဝဲပကတဲဒ်လဲၣ် အံၣ်စရ့လးမၤပိၢ်ထီၣ်ဝဲဒၣ် အဝဲဒၣ်အံၣ်စရ့လးမၤပိၢ်ထီၣ်ဝဲဒၣ်တၢ်ပူၤသ့ၣ်တဖၣ်န့ၣ်မ့ၢ်နီၤ တမ့ၢ်သးအတဒိ အဝဲန့ၣ် ဝဲနုာ်လီၤလၢဖီၣ်န့ၢ်ဝဲဒၣ်တၢ်စုတၢ်ကဝဲၤတဘျုးမံၤညါ အဝဲန့ၣ်သူဝဲဒၣ်ပျံၤယၤ သူဝဲဒၣ်မ့ၣ်ပိၢ်ကၠီၤစုအကျိသ့ၣ်တဖၣ်မ့ၢ်နီၤ လၢအဝဲနုာ်လီၤဝဲဒၣ်လၢအ tunnel ပူၤ လၢတၢ်သူၣ်ထီၣ်ပူၤလီၤ တထံၣ်န့ၢ်ဝဲဒၣ်တနီၤမ့ၢ်နီၤ အဝဲန့ၣ်တၢ်က့ၢ်အဂီၤလၢအံၣ်စရ့လးမၤတၢ်ဒုးဒီးလၢ Hamas အကိပူၤန့ၣ်ဒီး ဒ်သိးယတဲန့ၣ် ဝံသးစူၤလီၤ ယတဟဲ ယဆိကမိၣ်တၢ်ဂီၤမူတဖျါဃုာ်ဘၣ် အဝဲမၤပိၢ်ထီၣ်ဝဲဒၣ်တၢ်ပူၤသ့ၣ်တဖၣ်န့ၣ်မ့ၢ်နီၤ ပိၢ်ထီၣ်ယၤဖးဒိၣ်ကံနီၤ အဝဲတၢ်ပူၤလၢထံၣ်န့ၢ်ဝဲဒၣ်တဆူတဆူတဆူန့ၣ် အဝဲသ့ၣ်မၤပိၢ်ထီၣ်ဝဲဒၣ်မ့ၢ် ဆဲးဝဲဒၣ်လၢမ့ၣ်ပိၢ်တခါန့ၣ်န့ၣ်ဒီး တၢ်ပူၤတခါန့ၣ် ပိၢ်ထီၣ်ထံၣ်န့ၣ် အဝဲဂီၤပာ်မ့ၢ်နီၤ အဃိန့ၣ်ဒီးအခိၣ်ထီၣ်ဒုဒီး ကဟးဂီၤန့ၣ်မ့ၢ်လၢအကိပူၤဒုမၤသးကလဲၣ် နာ်က့ယဆိကမိၣ်လၢအဝဲဒၣ်မ့ၣ်အူဒု အဝဲဒၣ်ဘျါအ့ၣ်ဒုပိၢ်ထီၣ်တဖးဖးန့ၣ်ဒု အကိပူၤဒု ယဆိကမိၣ်သးလၢဖးဆါတဖၢဘၣ်ဒုတမ့ၢ်ဘၣ် အကဘၣ်ဖၢ ယဆိကမိၣ်သးလၢကဘၣ်ဖးနး ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် အဝဲကမၤပာ်ဃာ်ဝဲဒၣ်လၢတၢ်ဖီလာ်ဒုကကနးနးလံ မ့ၢ်ကဲထီၣ်သးက့န့ၣ် ကမၤကလဲၣ်မ့ၢ်ဧါ ဘၣ်ဆၣ်သနာ်က့ အံၣ်စရ့လးဒီးကမၤဝဲဒၣ်အဂ့ၤတၢၢ်လၢတၢ်လၢအမၤဝဲသ့ အစုကဝဲၤလၢအအိၣ်န့ၣ်ဒီး ကထုးထီၣ်သူဝဲအဂ့ၤကတၢၢ်မ့ၢ်နီၤ န့ၣ်တခါ ဘၣ်ဒ်န့ၣ် ဒ်သိးယတဲန့ၣ် အဝဲဒၣ် internet breaking လဲၤလီၤဝဲဒၣ်နီၤ အမဲရကၤပျဲလီၤဝဲဒၣ်ခၢၣ်စး အဝဲဒၣ် minister လဲၤလီၤဘျီဒ်န့ၣ် တဲသကိးတၢ် ဘၣ်ဃးလၢအဝဲဒၣ်အပူၤကွံာ်အီၤဒ်န့ၣ် အဝဲသ့ၣ်တဟ့ၣ်ဂံၢ်ဘါဘၣ်ဃးလၢ ceasefire ဘၣ်မ့ၢ်နီၤ ဒီးဒ်သိးပတဲန့ၣ် တၢ်ဆီၣ်သနံးအါအမါအဖီခိၣ်န့ၣ်ဒီး ခဲခဲန့ၣ် အမဲရကၤန့ၣ် လီၤဆီဒၣ်တၢ်လၢ Democrat မ့ၢ် Democrat လၢအကဲဝဲဒၣ် Biden အဖွဲ့တရၢန့ၣ် အ fail ဝဲဒၣ်လံမ့ၢ်နီၤ အ fail စံးတၢ်န့ၣ် ပကတဲလၢအဝဲ လၢကီၢ်အမဲရကၤအပူၤန့ၣ် ပှၤလၢအပကိးဝဲဒၣ် Arab မ့ၢ်နီၤ အမ့ၢ် Palestine န့ၣ် ဒ်သိးပတဲ Palestine န့ၣ် ဟဲလီၤစၢၤလၢပှၤ Arab လီၤ. အဃိန့ၣ် ကယဲၢ်မ့ၢ် Arab န့ၣ် ပှဲၤကလုာ်ပှဲၤမျိုးလၢအလီၤဆီ အဖးဒ့ထီၣ်အသးနာ်က့န့ၣ် ဒ်လဲၣ်ဒ်လဲၣ်န့ၣ် အဝဲသ့ၣ်န့ၣ် ဘၣ်တၢ်သ့ၣ်ညါလၢ Arab လီၤ. ဒီးအိၣ်ဝဲဒၣ်ပှၤ 970,000 ဂၤ လၢကီၢ်အမဲရကၤပူၤလၢအဝဲသ့ၣ်မ့ၢ်ဝဲဒၣ် Arab အမျိုး Arab အသွံၣ်တရၢန့ၣ်န့ၣ် အပူၤကွံာ်န့ၣ် ဃုထၢဝဲဒၣ်မဲလၢ ဖဲ 2020 ယကတဲပၠးတစဲးဘၣ် ယတၢ်ဂီၤဝဲလၢဖဲလဲၣ်ခီဒံး ဖဲလၢ 2020 န့ၣ် အဝဲဒၣ် တၢ်ဃုထၢလၢကီၢ်အမဲရကၤမ့ၢ်နီၤ ဘၣ်ခါအဝဲကလဲၤဘၣ်ထွဲက့ၤဝဲဒၣ်လၢထံရူၢ်ကီၢ်သဲးလၢ လဲၤအိၣ်ဖဲလဲၣ်ထံၣ်လၢတၢ်လၢပၢ်ယဲယ computer တဖျၢၣ်အံၤ 2020 န့ၣ် အဝဲ တၢ်ဃုထၢန့ၣ်ဧါ အဃိန့ၣ်ဒီး ကီၢ်ခိၣ်ခံဂၤ အဝဲဃုဒြ့မဲအဆၢကတီၢ်န့ၣ် ဖဲန့ၣ်အဆၢကတီၢ်န့ၣ် အဝဲဒၣ်ပှၤဒ်သိးပတဲန့ၣ်မ့ၢ်နီၤ ပှၤလၢအမ့ၢ်ဝဲဒၣ် Arab အဖိ Palestine မ့ၢ်ဂ့ၤ မ့ၢ်မနုၤအမတၤမ့ၢ်နီၤ ဟဲလၢ Arab တရၢန့ၣ်န့ၣ် အိၣ်ဝဲဒၣ်လၢအမဲရကၤကီၢ်ပူၤန့ၣ် 970,000 ဂၤန့ၣ်နီၤ စဲးဝဲဒၣ် ထီဘိန့ၣ် အဝဲသ့ၣ်န့ၣ် ဟ့ၣ်ဂံၢ်ဘါဝဲဒၣ်လၢ Democrat နီၤ ဘၣ်ဒီးဃုထၢဝဲဒၣ် Biden န့ၣ် ဖဲန့ၣ်အဆၢကတီၢ်ဒီး Biden န့ၣ် ထဲပှၤ Arab ဖိန့ၣ် အဝဲပကတဲတ့ၢ်မးလၢ ဆွံဝဲဒၣ်အီၤမဲန့ၣ် 64% မ့ၢ်နီၤ 64% ဒီးတစဲးဝဲဒၣ်မ့ၢ်တဲအီၤဒုဒီး 35% န့ၣ် လဲၤဝဲဒၣ်ဆူလၢ Trump လီၤ. ဖဲန့ၣ်ခါဆၢကတီၢ်ပတဲတ့ၢ်မးလၢတစဲးဝဲဒၣ် အဝဲဒၣ် Republican ဘၣ် ဒီးစဲးဝဲဒၣ်လၢ Democrat ယါ ခဲခဲအံၤတဘျီလၢတၢ်ဒုးစးထီၣ်ဝဲဒၣ်လၢ Gaza အပူၤခဲခဲအံၤဘျီဒ်န့ၣ်ယါ အဝဲသ့ၣ်ခဲခဲန့ၣ် လီဝးလီၤတစဲးဝဲဒၣ် Democrat အဖွဲ့လၢၤဘၣ် ဒီး တၢ်ပကလဲၤတၢ် ဃုဝဲဒၣ် တၢ်မၤကွၢ်ဝဲဒၣ် အဝဲ research ဟဲထီၣ်န့ၣ် ခဲခဲန့ၣ်နီၤ ခီဖျိသးလၢတၢ်ဒုးလၢအကဲဝဲဒၣ် Gaza အပူၤခဲခဲဒီး အံၣ်စရ့လးဒီး Palestine ဒုးလိာ်သးအဃိန့ၣ် အဃိန့ၣ် ခီဒီးယတၢ်ဂီၤမူလၢဖဲလဲၣ် ခဲခဲန့ၣ် အဝဲသ့ၣ်တစဲးဝဲဒၣ် Democrat လၢၤဘၣ် ဒီးခဲခဲန့ၣ် ဖျါသးလၢ အဝဲဒၣ်ပှၤကစဲးဒီးပှၤဃုထၢဝဲဒၣ်ကီၢ်ခိၣ်အသီတဂၤလၢ Biden ဒီး Trump ခံဂၤန့ၣ်နီၤ အဝဲဒၣ် Trump န့ၣ် အမၤက့ၤထီၣ်ကဒါက့ၤဝဲဒၣ်န့ၣ်လီၤ. ဒီးမ့မ့ၢ်လၢ Joe Biden န့ၣ် ခဲခဲန့ၣ် ပှၤ ပတဲတ့ၢ်မး မ့ၢ်ကပှၤ Arab ဖိတရၢန့ၣ်မ့ၢ် ခဲခဲလၢ ဆန္ဒပြ ပာ်ဖျါထီၣ်သး protest တရၢန့ၣ်န့ၣ်နီၤ တစဲးဝဲဒၣ် Democrat လၢၤဘၣ် တစဲးဝဲဒၣ် Biden လၢၤဘၣ်အဃိန့ၣ်ဒီး ဖဲဖဲန့ၣ် Biden န့ၣ် အမ့ၢ်မၤနာ်က့တၢ်ဃုထၢသီတဘျီန့ၣ်နီၤ ဆီဒၣ်တၢ်ထဲ ပှၤ Arab ဖိန့ၣ် တၢ်တစဲးအီၤလၢၤဘၣ်မ့ၢ်နီၤ အဃိန့ၣ်ဒီး ခဲခဲဖျါသးလၢ အဝဲဒၣ်အိၣ်ဂ့ၤလီၤ 17% လီၤ. အပူၤကွံာ်န့ၣ် 60 ဘျဲၣ်ညါမ့ၢ်ယါ မျးကယၤ ဘၣ်ဆၣ်သနာ်က့တဘျီညါန့ၣ် Biden န့ၣ် အဝဲတၢ်စဲးက့ၤအိၣ်ဝဲဒၣ်ထဲ 17% ဒီးမ့မ့ၢ်လၢ Trump ဟီဒီး အဝဲဒၣ်ထီၣ်ဝဲဒၣ်ရူၤန့ၣ်လီၤ. အဃ ဃိတၢ်လီၤ မ့ၢ်အကျဲၤတၢ်တဘၣ်တပူၤယ့ၢ်ဘၣ်သ့ၣ်ညါဘၣ် ဘၣ်မနုၤဃိလၢအဝဲဒုး ဒ်သိးပတဲမ့ၢ်နီၤ support ဝဲဒၣ်လၢအံၣ်စရ့လး ဒီးဝဲဒၣ် ခဲခဲအံၤန့ၣ် ပကတဲယလဲၣ် ပကတဲယလဲၣ် အဝဲ တၢ်ဒုးလၢဟီၣ်ခိၣ်မဲာ်ဖံးခိၣ်န့ၣ် ဆူၣ်မး ဆူၣ်မး ဒ်သိးပတဲန့ၣ် ပှၤမၤတၢ်ကစီၣ်တရၢနာ်က့န့ၣ် ဒ်သိးပတဲန့ၣ်နီၤ မတၤကဲစးလဲၣ် မတၤကဲလူၤစိခွဲတဘၣ်လၢၤဘၣ် ဒီးအဖီခိၣ်န့ၣ်န့ၣ် အဝဲ ပကတဲယလဲၣ် တၢ်ဒုးလၢစီၢ်နီၤခိၣ် ဒ်သိးလၢပတဲခဲခဲအံၤ တၢ်အိၣ်ဖှိၣ်လၢ UN မ့ၢ် UNSC အကျဲၤတရၢန့ၣ် အိၣ်ဖှိၣ်တပှၢ်ကျဲၤတပှၢ်တခိၣ်လီၤသးလဲၤလူၤလီၤ နတဲပျးယၤတဲပျး နတဲဆါဆါ ယၤတဲဆါဆါဖီခိၣ်န့ၣ်မ့ၢ်နီၤ အဆၢတထီၣ်နီတမံၤဒံးဘၣ်. ဒ်သိးလၢအံၣ်စရ့လးခးလီၤတၢ်ခဲခဲအံၤနီၤ မ့ၢ်အတဲဝဲဒၣ်လၢသးကျိချံန့ၣ် သးခးတၢ်ဘျၢခးလီၤတဲာ်ဖဲန့ၣ်ဘၣ်ဖဲန့ၣ် ဘၣ်ဆၣ်န့ၣ် ဒ်သိးဒဝဲၢ်ပက့ၤကွၢ်က့ၤလၢတၢ်ဂီၤမူပျးသးမ့ၢ်ဂ့ၤ ဒီးတၢ်ဂီၤတနီၤနီၤန့ၣ်န့ၣ် အဝဲန့ၣ်တမ့ၢ်လၢ ဘၣ်ဖဲန့ၣ်လီၤတဲာ်မ့ၢ် အဝဲလွဲၤဝဲဒၣ်တလံမ့ၢ်နီၤ အဃိန့ၣ် change ဝဲဒၣ်လၢဒုၣ်ဒါနာ်က့ဒီး ဘၣ်ဃုာ်ဝဲဒၣ်ဒီး ပထံဖိကီၢ်ဖိန့ၣ် အါတလၢနီၤ အါန့ၢ်ဒံးဝဲဒၣ်လၢ ဒုၣ်ဒါဖီခိၣ်န့ၣ် အဝဲန့ၣ်တဘၣ်လၢစ့ၢ်ကီးဘၣ်လၢ အဝဲဒၣ်မ့မ့ၢ်ကွၢ်လၢဟီၣ်ခိၣ်တခီပၤန့ၣ် တဘၣ်ဝဲဒၣ်လၢအဝဲလၢၤဘၣ်မ့ၢ်နီၤ ဘၣ်ဒိဝဲဒၣ်ဖိသၣ်တၢ်ခွဲးတၢ်ယာ်က့နီၤ ဘၣ်ဒိဝဲဒၣ် ပိာ်မုၣ်မ့ၢ်ကယဲၢ်မ့ၢ်ပှၤဟီၣ်ခိၣ်ဖိသ့ၣ်တဖၣ် တၢ်ခွဲးတၢ်ယာ်ဒ်တအိၣ်လၢၤဘၣ်မ့ၢ်နီၤ အဃိသတးန့ၣ်ဒီး ဘၣ်မၤဝဲဒၣ်မ့ၢ်လီၤတံၢ်တကဲး ဒ်သိးယတဲထီဘိန့ၣ် အဃိန့ၣ်ဒီး ဒ်သိးပတဲန့ၣ်နီၤ အဝဲလၢ တၢ်အိၣ်ဖှိၣ်ပူၤန့ၣ် တဲလီၤသးတခူၣ်လီၤသးကၢ်ရၣ်ဘျီဒုဒီး အဝဲ အံၣ်စရ့လးတခီပၤတဲဝဲဒၣ်လၢ UN အခိၣ်န့ၣ် အိၣ်ဃူဝဲဒၣ်ပှၤအၢပှၤသီ Hamas မ့ၢ်ဧါ အဃိန့ၣ်ဒီး တဲဝဲဒၣ်ဒ်န့ၣ်အဖီခိၣ်ဒီး တဲဝဲဒၣ်လၢ Hamas နုာ်လီၤဒုးတၢ်နုာ်လီၤခးတၢ်န့ၣ် အိၣ်ဝဲဒၣ်ဒီး reason ဒ်သိးယတဲလၢအပူၤကွံာ်န့ၣ်ဧါ အဃိန့ၣ်ဒီး အံၣ်စရ့လးကီၢ်ခိၣ်န့ၣ် တူၢ်ဝဲဒၣ်တပှဲၤဘၣ်ဒီး တဲဝဲဒၣ်လၢအမၢဝဲဒၣ် အဝဲဒၣ် Antonio Guterres လၢအမ့ၢ်ဝဲဒၣ် UN အခိၣ်ဂၤန့ၣ် အဝဲ ဟဲဃ့ဝံသးစူၤအီၤတဘျီဃီ ဘၣ်ဆၣ်သနာ်က့လၢန့ၣ်တဃ့ဝံသးစူၤဘၣ်နီၤ ဆၢထၢၣ်ဒူဒူစ့ၢ်ကီးလီၤဒီး အဃိန့ၣ် အပြဿနာ အတၢ်သဘံၣ်သဘုၣ်ထီၣ်န့ၣ် အါမး အဃိန့ၣ် ဒီပုၢ်ဝဲၢ်ပှၤလၢအထံၣ်ဝဲဒၣ်ဒီးကွၢ်ဝဲဒၣ်လၢ တၢ်မၤသးလၢ Gaza ပူၤက့ဒီး ပှၤအါဂၤဒီးကနီၤဖးအါမျိုး ပှၤအါဂၤဒီးကထံၣ်အါမျိုး မ့ၢ်ဧါ ဒီးလၢအံၣ်စရ့လးတခီပၤန့ၣ် တၢ်ဂ့ၢ်လၢတၢ်အိၣ်ဖှိၣ်သုဟဲအိၣ်ဖှိၣ်ဒီးသုတဲန့ၣ် အိၣ်ဒၣ်ထဲလီၤလၢ အံၣ်စရ့လးမၤသံပှၤပှဲၤဂၤပှဲၤဂၤ မၤသံလီၤခးလီၤတၢ်န့ၣ် ပှၤသံပှဲၤပှဲၤဂၤ လၢ October 7 သီတနံၤန့ၣ်ဟီဒီး ပှၤတဟဲတဲဝဲအဂ့ၢ်ဘၣ်လဲၣ် မ့ၢ်ဧါ ပှၤတဟဲစးထီၣ်ဝဲတဲဝဲနီတဂၤဘၣ်လီၤ တၢ်စးထီၣ်သးန့ၣ် ခီၣ်ထံးလၢလၢန့ၣ်မ့ၢ်ဧါ ဒီးဒ်သိးပတဲန့ၣ် လၢအဝဲဒၣ် ပှၤမီၢ်သီမီၢ်လါလၢအံၣ်စရ့လးခီပၤဒီးပာ်ဖျါဝဲဒၣ် တၢ်ဂီၤမူ video media တခါလၢ ဘၣ်ဃးလၢအဝဲဒၣ်အဖီၣ်န့ၢ် Hamas တခီပၤ တၢတၢတနံၤဧါ တၢတၢတနံၤဖဲအဖီၣ်ဝဲဒၣ် ပှၤကညီတနံၤန့ၣ် ဒီးပာ်ဝဲဒၣ်ဒီးပှၤကၠီၣ်တဲၣ်ဖိတဂၤဖဲန့ၣ် အဒိဝဲဒၣ်တၢ်ဂီၤလၢအကကူးဝဲဒၣ်အကိးမ့ၢ်နီၤ ဒီးဖျါဝဲဒၣ်ရှဲရှဲဃိန့ၣ်ဒီး ပာ်လီၤဝဲဒၣ်ဒီး အဝဲဒၣ် code scan code ဒ်သိးလၢ တၢ်အိၣ်ဖှိၣ်မ့ၢ်ဝံၤ ပာ်လီၤဝဲဒၣ် code န့ၣ် ပှၤလၢအဘၣ်သးထံၣ်ဝဲဒၣ် Hamas မၤမနုၤမၤမနုၤသ့ၣ်တဖၣ်န့ၣ် သုအိၣ်ဒီးသု phone ဒီးသုလဲၤ scan လီၤဒီးသုလဲၤထံၣ်ဘၣ်ခဲလၢာ်လီၤမ့ၢ်နီၤ မ့တမ့ၢ်သုထံၣ်လီၤထဲအံၣ်စရ့လးဒီးမ့ၢ်ဧါ ကဲလၢ Hamas မၤတၢ်မနုၤမၤမတၤဒီး တၢတၢတနံၤန့ၣ် အမၤမနုၤမၤမတၤလဲၣ် တနံၤဃီန့ၣ် ပှၤတထိဘျဲၣ်သံဖဲဘၣ်ဒိဖဲန့ၣ် အိၣ်ဒိၣ်ဒိၣ်ထၢမ့ၢ်ဧါ အဃိဒၣ်န့ၣ် ပှၤတတဲအဂ့ၢ်နီတဘျီဘၣ်နီၤ ပှၤတဲလီၤထဲ ခဲခဲန့ၣ် အံၣ်စရ့လးမၤတၢ်န့ၣ် ကဲကဲမၤတၢ်ကဲတဘၣ်လၢၤဘၣ်ကဲန့ၣ် ပှၤသံကန့ၣ်မ့ၢ်ဧါ အဖီခိၣ်န့ၣ်ဒီး တခူၣ်လီၤသးကၢ်ရၣ်နီၤ တဘှ့ၣ်ဘၣ်အဆၢတထီၣ်ဘၣ် ဒီးဒ်သိးလၢ ceasefire ခါန့ၣ် တုၤခဲခဲန့ၣ်က့န့ၣ် အဝဲတန့ၢ်ဒံးဘၣ် ဒီပုၢ်ဝဲၢ် တုၤခဲခဲန့ၣ်က့န့ၣ် အဝဲဒၣ် Benjamin Netanyahu လၢအကဲအံၣ်စရ့လးအကီၢ်ခိၣ်န့ၣ် တအၢၣ်လီၤဒံးဘၣ် တတူၢ်လိာ်ဒံးဘၣ်နီၤ တတူၢ်လိာ်ဒံးဘၣ် အဖီခိၣ်န့ၣ်ဒီး ပကတဲလဲၣ် မ့မ့ၢ်လၢ ပကတဲလဲၣ်လၢ Palestine တခီပၤဟီဒ်န့ၣ် တဲဖျါဝဲဒၣ်ဝဲဒၣ် ပ video အိၣ် လၢအဝဲဒၣ်အံၣ်စရ့လးမၤတၢ်မနုၤမၤမတၤ အပ media အိၣ် နာ်က့န့ၣ် ပတဟဲပာ်ဖျါဘၣ် ခီဖျိသးလၢပ respect ဝဲဒၣ် ပပာ်ကဲဝဲဒၣ်ပှၤသံတဂၤန့ၣ် ပကတဲလဲၣ် အလၤကပီၤမ့ၢ်ဂ့ၤဒီးအ family လၢအိၣ်လီၤတဲာ်သ့ၣ်တဖၣ်န့ၣ် မ့ၢ်ဂ့ၤန့ၣ် ပဟဲပာ်ဖျါဘၣ် ဘၣ်ဆၣ်သနာ်က့န့ၣ် တဲဝဲဒၣ်လၢအံၣ်စရ့လးနာ်က့န့ၣ် မၤတၢ်အၢတၢ်သီ မၤသံဝဲဒၣ်ပှၤန့ၣ် နးမးစ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် တခီခီလၢအဝဲသ့ၣ်တခူၣ်လီၤသးတဲလီၤသးန့ၣ် တရှူတဟ့ၣ်အရှူနီတခီဘၣ်. ဒီးတုၤဒၣ်လဲာ်လၢတနံၤညါန့ၣ် Antony Blinken လဲၤလီၤတဲအိၣ်သကိးဒၣ်ဒီး အဝဲဒၣ်အံၣ်စရ့လးအကီၢ်ခိၣ်ဝံၤလံ ဘၣ်ဆၣ်သနာ်က့ဒီး အံၣ်စရ့လးကီၢ်ခိၣ်တဲဝဲဒၣ် no ceasefire လီၤနီၤ hush တအိၣ်ဘၣ် ceasefire တအိၣ်ဘၣ် ceasefire န့ၣ် ကအိၣ်ထီၣ်ဝဲဒၣ်သ့ဝဲဒၣ်လၢ သုမ့ၢ်ပျဲလီၤက့ၤဝဲဒၣ်ပှၤလၢသုဖီၣ်န့ၢ်ဝဲဒၣ်200 ဘျဲၣ်ဂၤန့ၣ်လီၤ. ဒ်သိးယတဲ200 ဘျဲၣ်န့ၣ် 228 ဂၤတဘျီဘျီ 240 ဂၤတဘျီဘျီ တၢ်ကစီၣ်နာ်က့တဲဝဲန့ၣ် အမၤသးကဲန့ၣ်မ့ၢ်နီၤ နာ်က့ဒီး 228 248 ဒီးတသ့ၣ်ညါဘၣ်နီၤ တလီၤတံၢ်တလီၤတံၢ်ဘၣ်ဆိ ပမ့ၢ်သ့ၣ်ညါဘၣ်လၢ ပှၤဖီၣ်န့ၢ်အီၤန့ၣ် အိၣ်တၢ်တၢ်လံဖဲန့ၣ်တရၢန့ၣ်ဒီး အဝဲဒၣ် အဃိန့ၣ်နီၤ နာ်က့န့ၣ် Netanyahu တဲလီၤဝဲဒၣ်ဝံၤလံ လၢတၢ်ကစီၣ်ပူၤန့ၣ်လၢအပျးလီၤ there are no ceasefire လီၤ ceasefire တအိၣ်ဘၣ်. ဘၣ်ဆၣ်သနာ်က့န့ၣ် မ့ၢ်လီၤကီ ceasefire န့ၣ် ဘၣ်မနုၤဃိလဲၣ် ပှၤဟဲဃ့ဝဲဒၣ် ceasefire ခဲခဲန့ၣ် တမ့ၢ်ဝဲဒၣ်ထဲလၢ ထံဂုၤကီၢ်ဂၤ မ့ၢ် WHO နီၤ အဝဲဒၣ်ဟီၣ်ခိၣ် World Health Organization UN America ဒီးတၢ်ထံဂုၤကီၢ်ဂၤလၢၤဘၣ်နီၤ အဝဲတၢ်ပူၤသုထံၣ်ဝဲဒၣ်န့ၣ် Hamas အိၣ်ဝဲဒၣ်လၢတၢ်ဒၢးဖီလာ်နီၤ အဝဲအိၣ်လၢတၢ်သူၣ်ထီၣ်ဖီလာ်လီၤန့ၣ် အဝဲန့ၣ် အံၣ်စရ့လးလဲၤကွၢ်ကၠူၣ်ဝဲ မ့ၢ်တၢ်မ့ၢ်ယကဘၣ်မၤဒ်လဲၣ် မ့ၢ်ယကဘၣ်ဖုလီၤ မ့ၢ်ယဖုလီၤဘူးကၠၣ်မနုၤမတၤနီၤ ဘၣ်မၤဒ်လဲၣ် ဘၣ်ကုၢ်ဃိထီၣ်လၢမွဲသၣ်ဝဲ ဒွးတဘၣ်ဘၣ် နာ်က့န့ၣ် တဲဝဲဒၣ်ကသူဝဲဒၣ် technology လၢအသီမ့ၢ်နီၤ. န့ၣ်တခါ ဘီဒ်န့ၣ် ဒ်သိးပတဲန့ၣ်နီၤ အဝဲ no ceasefire အဖီခိၣ်န့ၣ်ဒီး ceasefire ကအိၣ်ထီၣ်ဝဲဒၣ်လၢ မ့ၢ်ပျဲလီၤဒၣ်ပှၤကညီလီၤ. လၢအဖီၣ်န့ၢ်ဝဲသ့ၣ်တဖၣ်န့ၣ်မးန့ၣ် အံၣ်စရ့လး အဝဲကီၢ်ခိၣ်တဲဝဲဒၣ်လၢအဝဲန့ၣ်သးကမၤဝဲဒၣ် ceasefire ဘၣ်ဆၣ်သနာ်က့ဒီး ceasefire န့ၣ် ဒ်သိးပတဲန့ၣ် မ့ၢ်ပှဲၤသီလဲၣ် ပှဲၤနၣ်ရံၣ်လဲၣ် ဒီးဆၢကတီၢ်ဖဲလဲၣ်ခါဖဲလဲၣ်မ့ၢ်ဧါ အိၣ်ဝဲဒၣ်ဒီးတၢ်သိၣ်တၢ်သီဒၣ်ဝဲစုာ်စုာ်န့ၣ်လီၤ ကဘၣ်မၤဝဲလီၤတံၢ်လီၤဆဲး Hamas နာ်က့န့ၣ် ဃ့ဝဲဒၣ် ceasefire တဘျီညါအံၤနီၤ. အဃိဒီး Hamas န့ၣ် ဃ့ဝဲဒၣ် ceasefire န့ၣ် မ့မ့ၢ်လၢပကတဲဒ်မးလၢ မ့မ့ၢ်လၢပှၤအဂၤန့ၣ် ထံဂုၤကီၢ်ဂၤတၢ်ကရၢကရိလၢအဂၤဃ့ဝဲဒၣ် ceasefire တၢ်ပတုာ်ဝဲဒၣ်တၢ်ခးတစိၢ်တလီၢ်မ့ၢ်ဂ့ၤန့ၣ် အဝဲဒၣ်အ reason န့ၣ် ပှၤဟ့ၣ်ဝဲဒၣ်လၢ တၢ်သးကညီၤလၢထံဖိကီၢ်ဖိ civilian ပှၤထံဖိကီၢ်ဖိအိၣ်လၢ Gaza ပူၤလီၤ. တမ့ၢ်လၢပှၤလဲၤ target ပှၤလဲၤပညိၣ်ဝဲဒၣ်လၢ Hamas န့ၣ် ပှၤမ့ၢ်ပှၤဂ့ၤ တမ့ၢ်ဘၣ်ခဲခဲန့ၣ် ပှၤအါဂၤန့ၣ် protect ဒီးကွၢ်လီၤဝဲဒၣ်ဆူပှၤထံဖိကီၢ်ဖိဒံဖိသၣ်မနုၤမတၤ ပှၤသံပှၤဆါလၢတကျၢၤထံကျၢၤခိတရၢတမီၤနီၤ အဝဲကွၢ်တၢ်လိၤလိၤဆူပှၤဒူၣ်န့ၣ်အအိၣ်လီၤမ့ၢ်နီၤ. အဃိသတးန့ၣ်ဒီး Hamas နာ်က့န့ၣ် လီၤကီ ceasefire လၢတၢ်ဂ့ၢ်မနုၤလဲၣ် ပတသ့ၣ်ညါဘၣ် မ့ၢ်ယၤမ့ၢ်အကက့ၤကရၢကရိထီၣ်သး မ့ၢ်ကက့ၤဂီၤကၢ်ထီၣ်သး ပတသ့ၣ်ညါဘၣ်. အဃိန့ၣ်န့ၣ် အဝဲဒၣ် ပကတဲလဲၣ် အံၣ်စရ့လးအကီၢ်ခိၣ်တဲဝဲဒၣ်လၢ there are no ceasefire ဘၣ်ဆၣ်သနာ်က့န့ၣ် အဝဲဒၣ်နမ့ၢ်လီၤကီဝဲဒၣ်အတဲ Hamas န့ၣ် နမ့ၢ်လီၤကီဝဲဒၣ် ceasefire န့ၣ် အဝဲလဲၤပျဲလီၤဆိဝဲဒၣ်ပှၤတရၢန့ၣ် ဒီးကမၤဝဲဒၣ်လီၤန့ၣ်ခါဒုး Hamas အဆှါယံၤနီၤ Hamas န့ၣ် ကဘၣ်ဆိကမိၣ်ယံၤနီၤ ပျဲလီၤဘၣ်ဖုးပှၤတရၢန့ၣ် ပှၢ်တၢၢ်မး ဖဲန့ၣ် ပှၤမ့ၢ်မၤ ceasefire ဘၣ် အဝဲန့ၣ်မ့ၢ် အဝဲန့ၣ်မ့ၢ်အံၣ်စရ့လးမၤကျၢၤသး အံၣ်စရ့လး ကမၤဝဲအယၤဒိၣ်ဒံးခဲကဲန့ၣ် အံၣ်စရ့လးမၤန့ၣ် ဖးဆါလံနီၤ ဖးဆါလံနာ်က့န့ၣ် ဆိကမိၣ်ဒံးဝဲဒၣ်လၢတၢ်ပူၤလၢ ပှၤဖီၣ်နီၣ်တရၢန့ၣ် အိၣ်ဒံးဖဲန့ၣ်အဃိန့ၣ် မၤနာ်က့တကျၢၤသးနာ်က့န့ၣ် တကျၢၤသးတန့ၢ်ဘၣ် နာ်က့န့ၣ် ဖးဆါလံနီၤ ပှၤတရၢန့ၣ်ဒ်အဝဲ မ့ၢ်တဲ ceasefire ပှၢ်တၢၢ် ပှၤမ့ၢ်ပျဲလီၤန့ၣ် အဝဲန့ၣ်မး အံၣ်စရ့လးတနၢ်ပၢၢ်ဘၣ် တသ့ၣ်ညါဘၣ်တခါန့ၣ် တသ့ၣ်ညါတၢ်ဒုးကါလီၤခဲန့ၣ် ကအဲၣ်ဒိးမၤဝဲဒၣ်လၢအပျါလီၤ. ယဟဲကျိၤတၢ်ဂီၤထဲဖျါဒီးဖိသၣ်ဂီၤ ယတစဲးနီတယဲၢ်ဘၣ် ယစံၣ်မတၤယကျီၢ်ဝံၤလံဒီး ဖိသၣ်ဂီၤန့ၣ် ပျးတအဲၣ်ဘၣ်မ့ၢ်နီၤ အဝဲ ပျးလီၤဒ်န့ၣ် YouTube ခါန့ၣ် ထီၣ်ဂီၤဘျီဃီလီၤ. ပတဲလဲၣ် အဝဲ ယတဲဒၣ်လဲၣ်တုၤတဘျီ ခီဖျိသးလၢ ceasefire တခါန့ၣ်မ့ၢ်နီၤ ဒီးဖဲဖဲန့ၣ် အဝဲပကကွၢ်သ့နီၤ အဝဲဒၣ် Netanyahu ဒုးတဲလီၤဝဲဒၣ်ဝံၤလံမ့ၢ်နီၤ Hamas န့ၣ်မ့ၢ်လီၤကီ ceasefire န့ၣ် ပျဲလီၤဆိဝဲဒၣ်ပှၤ ပျဲလီၤကွံာ်ဝဲဒၣ်ပှၤလၢနဖီၣ်န့ၢ်လဲၤခဲလၢာ် အဃိန့ၣ် ပဘၣ်ကနၣ်ထံဒီး ပကဘၣ်ကနၣ်တထံၣ်ဒီးမ့ၢ် Hamas ကမၤဝဲတမၤဝဲန့ၣ်လီၤ. အဃိန့ၣ်ဒီး ကဘၣ် နာ်က့အမဲရကၤ ဆီၣ်သနံးဝဲဒၣ်လံလၢမ့ၢ်အိးထီၣ်ဝဲဒၣ် ကျဲဒ်သိးလၢ ceasefire ခါန့ၣ် စ့ၢ်ကီးဝဲဒၣ်လံန့ၣ်လီၤ. လၢအပူၤကွံာ်ဒုးဟ့ၣ်ဂံၢ်ဘါဘၣ် တဘျီညါန့ၣ် ဟ့ၣ်ဂံၢ်ဘါ ဟ့ၣ်ဂံၢ်ဘါဝဲလံ ဘၣ်ဆၣ်နာ်က့တမ့ၢ်တၢ်မၤဆူၣ်ဘၣ် တၢ်ဆၢတဲာ်အိၣ်ဝဲဒၣ်လၢ အကစၢ်စုပူၤလီၤမ့ၢ်နီၤ အိၣ်ဝဲဒၣ်လၢအံၣ်စရ့လးကစၢ်စုပူၤလီၤ မၤတမၤမ့ၢ်နီၤ အန့ၣ်တခါ ဒီးတဲဝဲဒၣ်ဒ်အံၤနီၤ တၢ်ကစီၣ်ဟဲဃီၤဝဲဒၣ်လၢပတဲန့ၢ်ဘၣ် Gaza န့ၣ် ကျဲၤဒၣ်လဲာ်ဒူၣ် လၢပှၤကပျဲလီၤဝဲဒၣ်ပှၤ လၢတၢ်ဖီၣ်နီၤသ့ၣ်တဖၣ်န့ၣ် အဂၤခံကယၤဘျဲၣ် ဆၢကတီၢ်တဘူးထီၣ်လၢကပျဲလီၤဝဲဒၣ်လံ ဒီး ကၠီၣ်တဲၣ်နီၤ လီၤဆီဒၣ်တၢ်ကၠီၣ်တဲၣ်န့ၣ် အဝဲခိၣ်နၢ်တရၢနာ်က့ကျဲလဲၤလိၤနီၤ ဟ့ၣ်လီၤသးတပှၢ်ကလီနီၤ နမ့ၢ်ကွၢ်ဒုး အဝဲ နမ့ၢ်ထိၣ်သတြီၤဒီးလၢကီၢ်ပယီၤဒုး ကွၢ်လၢထံလၢသိလီၤနီၤ နမ့ၢ်ကွၢ်လၢတၢ်ကစီၣ်ပာ်ဖျါဝဲအဖီခိၣ်န့ၣ် ကီၢ်ပယီၤန့ၣ် အဖိအလံၤအထံဖိကီၢ်ဖိဘၣ်ဒုးမးမးန့ၣ် ပတထံၣ်ဘၣ်လၢအကစဲးဝဲဒၣ်ထံဖိကီၢ်ဖိဒီးကဟူးဂဲၤဝဲဒၣ်တသ့ၣ်ညါဘၣ်. ဘၣ်မနုၤလၢအံၣ်စရ့လးကီၢ်ပူၤန့ၣ် အဝဲဒၣ်ပှၤကၠီၣ်တဲၣ်ဖိလဲၤမၤတၢ်လၢအဂၤလၢ ခံကလးဘျဲၣ်နီၤ ခံကလးဘျဲၣ်ဒီး တနီၤနီၤန့ၣ် အိၣ်ဝဲဒၣ်အံၣ်စရ့လးပူၤ တနီၤနီၤန့ၣ် အိၣ်ဝဲဒၣ်လၢ Gaza အကပၤ ဘၣ်မနုၤတၢ်လၢ Gaza အကပၤဖဲန့ၣ် တကွံာ်ကွၢ်န့ၣ် အကဲဝဲဒၣ်ပှၤမၤအီၣ်ဝဲဒၣ် farm မ့ၢ်နီၤ ပှၤမၤအီၣ်ဝဲဒၣ် greenhouse ပှၤမၤတၢ်သူၣ်တၢ်ဖျးန့ၣ် တၢ်လီၢ်သ့ၣ်တဖၣ်န့ၣ်န့ၣ် အဃိန့ၣ်ဒီး အဝဲပှၤကၠီၣ်တဲၣ်ဖိလဲၤမၤတၢ်အါမး အဖီခိၣ်န့ၣ်ဒီး အဝဲခဲခဲန့ၣ် ခီဖျိတၢ်ကဲထီၣ်သးစ့ၢ်ကီးန့ၣ် ကၠီၣ်တဲၣ်ခိၣ်နၢ်န့ၣ် ကျဲၤဒၣ်လဲာ်လူလီၤ ကျဲၤကျဲၤကျဲၤဝဲဒၣ်န့ၣ်ဒီး ဟးအိၣ်သကိးဒီး ခီဖျိသးလၢကၠီၣ်တဲၣ်ဃီဒီး ပတဲတ့ၢ်မးလၢ အတဘၣ်ထွဲဝဲဒၣ်ဒီးထံရူၢ်ကီၢ်သဲးလၢပှၤခံဖုအဘၢၣ်စၢၤဘၣ် အတဘၣ်ထွဲဝဲဒၣ်ဒီးတၢ်ဒုးတၢ်ယၤနီတမံၤအဃိဒီးမၤသးလၢ အဝဲဒၣ်အတၢ် ပကတဲန့ၣ်မးလၢအ case န့ၣ် တမ့ၢ်တၢ်နီတမံၤဘၣ်မ့ၢ်နီၤ simple လီၤမ့ၢ်နီၤ အဖီခိၣ်န့ၣ်ဒီး ပှၤကျဲၤန့ၢ်တၢ်လၢအဝဲသ့ၣ်ဂီၢ်န့ၣ်ညီ ဒီးခိၣ်နၢ်သ့ၣ်တဖၣ်န့ၣ် ဂုာ်ကျဲးစၢးကတိၤတၢ် ခီဖျိဝဲဒၣ်ထံကီၢ်တဘ့ၣ်ဘ့ၣ် ပှၤတဖုတဖု ဒ်သိးလၢကကိးက့ၤဝဲဒၣ်ထံဖိကီၢ်ဖိလၢကန့ၢ်ဘၣ်က့ၤဝဲဒၣ်ပှၤဖီၣ်နီၤသ့ၣ်တဖၣ်န့ၣ် အဖီခိၣ်န့ၣ်ဒီး ပကတဲလဲၣ် အဝဲမၤသးလၢဟဲဝဲဒၣ် တၢ်ကစီၣ်အဆၢဟဲထီၣ်ဝဲဒၣ်လၢ positive မ့ၢ်နီၤ တဲဝဲဒၣ်ဒ်အံၤ ပှၤမ့ၢ်ပျဲလီၤဆိဝဲဒၣ်ပှၤလၢတၢ်ဖီၣ်နီၤသ့ၣ်တဖၣ်န့ၣ် နီၣ်ဂံၢ်တၢန့ၣ် ပှၤကပျဲဆိဝဲဒၣ်ပှၤကီၢ်ကၠီၣ်တဲၣ်ဖိန့ၣ်လီၤ ပှၤကီၢ်ကၠီၣ်တဲၣ်ဖိန့ၣ်လီၤ. အဃိဒီးကမ့ၢ်ဝဲဒၣ်တၢ်ကစီၣ်မုာ်လၢကၠီၣ်တဲၣ်ထံဖိကီၢ်ဖိ ဒီးကၠီၣ်တဲၣ် family ထံဖိကီၢ်ဖိ family လၢဘၣ်ထွဲဘၣ်ဃးဒီးတၢ်ဖီၣ်န့ၢ်ဝဲဒၣ်အ family သ့ၣ်တဖၣ် အဖၢမုၢ်န့ၣ်လီၤ. အဝဲသ့ၣ်တဖၣ်ဂုာ်ကျဲးစၢးဝဲ ခိၣ်နၢ်သ့ၣ်တဖၣ်ဂုာ်ကျဲးစၢးဒိၣ်မး ဂုာ်ကျဲးစၢးဝဲဆူၣ်မး ဒီးပကတဲလဲၣ် မ့မ့ၢ်ပျဲလီၤဝဲဆိကတၢၢ်ဒီး ကမ့ၢ်တၢ်လၢအဂ့ၤန့ၣ်လီၤနီၤ. ဒီးအဂုၤအဂၤစ့ၢ်ကီးန့ၣ် အိၣ်ဝဲဒၣ်လၢကပျဲဝဲဒၣ်န့ၣ်လီၤ. ဒ်သိးပှၤကျဲၤတၢ်ကဒူၣ်တကျဲၤလဲၤလူလီၤ. လၢတခါန့ၣ် သုထံၣ်ဝဲဒၣ်မူၣ်ကဲၤထီၣ်ခဲကဲခါအံၤ ဘၣ်မ့ၢ်လီၤ. ယမ့ၢ်ကွၢ်တၢ်ဂီၤမူဒီး ယနီၣ်ဘၣ်က့ၤတၢ်ကစီၣ်ကွ့ၢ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 ်ယဲနီၤ. အတခါအံၤန့ၣ်လၢ Lebanon နီၤ ဒီးပဝဲလၢ Lebanon န့ၣ် အဝဲ Hezbollah နီၤ ဒ်သိးပတဲန့ၣ် အ ကီၢ်လၤသူဖီၣ်တၢ်စုဒီဝဲၢ်တဖုလၢ ပတဲလဲၣ် Hezbollah န့ၣ် အိၣ်ဝဲဒၣ် Lebanon တဖုယါန့ၣ် ခးလီၤဒီးယုၢ် အဝဲတခါန့ၣ် ခးလီၤဝဲဒၣ်တမ့ၢ်လၢခးလီၤဝဲဒၣ်လၢတၢ်ပျီလၢၤဘၣ် ခးလီၤလၢ city ပူၤ ခးလီၤဝဲဒၣ်လၢ city ဝ့ၢ်တဖျၢၣ်အပူၤ လၢအမ့ၢ်ဝဲဒၣ်အံၣ်စရ့လးဝ့ၢ်တဖျၢၣ်အပူၤ ခးလီၤတၢ်သုကွၢ်တၢ်အူထီၣ်ကဲၤထီၣ်မ့ၢ်နီၤ အဝဲန့ၣ် ဒ်သိးပတဲန့ၣ် အဝဲကဲဝဲဒၣ်စးထီၣ်ဝဲဒၣ်တၢ်ဆဲးတိဆဲးကွဲး ဒီးပတဲပှၤခံဖုန့ၣ် ခးကၠိလိာ်သး ဘၣ်ဆၣ်သနာ်က့န့ၣ် အံၣ်စရ့လးတဖုန့ၢ်ဝဲဒၣ်လၢအခိၣ်နူာ်ပူၤအါအါဒံးဘၣ် အမ့ၢ်သးမၤဝဲလၢအပျးန့ၣ် အမၤဝဲသ့ ဘၣ်မနုၤဃိလၢအံၣ်စရ့လးခဲအံၤန့ၣ် အ target န့ၣ်လၢ Gaza အပူၤ တဘ့ၣ်န့ၣ် ကဘၣ်မၤဝဲဒၣ်လၢအရှဲလၢအပျး ဒီးအတၢ်ဒုးခဲကနံၣ်န့ၣ် ကိးဝဲဒၣ်လၢ war န့ၣ် ဖဲ Gaza အပူၤ ဒ်သိးလၢပတဲ Syria ခးဃီဒၣ် Yemen ခးဃီဒၣ် လၢ Yemen တခီပၤန့ၣ် ခးဃီဒၣ်နီၤ ဒီးလၢအဝဲ Lebanon ခးဃီဒၣ်နာ်က့န့ၣ် အခးဆၢက့ၤဝဲ ဘၣ်ဆၣ်သနာ်က့ တမ့ၢ်လၢအကမၤညါဝဲ ဒ်သိးလၢတၢ်ဒုးပတီၢ်န့ၣ် တမၤဝဲဒံးဘၣ် ဘၣ်မနုၤဃိဒီး အကၢ်တဲဝဲဒၣ်လၢ သးတအဲၣ်ဒိးမၤတၢ်ဒုးဒီးပှၤထံကီၢ်ပှၤကလုာ်လၢအဂၤဘၣ် ဘၣ်မနုၤဃိလဲၣ် ခဲခဲအံၤန့ၣ် အဝဲဒၣ်သးဒုၣ်သးဒါသးမၤတၢ်ဒုးန့ၣ် Hamas ဖဲ Gaza ပူၤလီၤမ့ၢ်နီၤ ဘၣ်ဆၣ်သနာ်က့ဒီး အဝဲပကတဲလဲၣ် ပှၤဖီၣ်တၢ်စုတၢ်ဝဲၤဖိန့ၣ် ပကိးလၢ Hezbollah ဘၣ်ဆၣ်သနာ်က့ဒီးလၢ Lebanon အဝဲဒၣ်အပဒိၣ်ဒၣ်ဝဲန့ၣ် တနံၤညါဟဲတဲလီၤစ့ၢ်ကီးဝဲဒၣ် ဟဲကတိၤလီၤစ့ၢ်ကီးဝဲဒၣ်လၢ သးတအဲၣ်ဒိးဝဲဒၣ်လၢ တၢ်ဒုးတၢ်ယၤလၢ သးကီၢ် Lebanon ကိးပူၤန့ၣ် အိၣ်ထီၣ်စ့ၢ်ကီးဝဲဒၣ်ဘၣ်န့ၣ်လီၤ. ဒီးဒ်သိးပတဲန့ၣ် တၢ်လၢ Syria တၢ်လၢအဝဲဒၣ် Middle East အရၣ်ကီၢ်တနီၤန့ၣ်မ့ၢ်နီၤ ကီၢ်တနီၤနီၤန့ၣ် ဒ်သိးပတဲ Lebanon မ့ၢ်ဂ့ၤဒီး Yemen မ့ၢ်ဂ့ၤဒီး Syria မ့ၢ်ဂ့ၤ Pakistan မ့ၢ် Iran တရၢန့ၣ်မ့ၢ်နီၤ ပှၤတရၢန့ၣ်န့ၣ် ဒ်သိးပတဲန့ၣ် အဝဲ အါတက့ၢ်လၢ ဘၣ်မနုၤဃိလဲၣ် ယတဲဒၣ်ယသ့ၣ်နီၣ်ထီၣ်က့ၤလၢအဝဲဒၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ အဝဲဒၣ် ဘၣ်မနုၤဃိလၢ အမဲရကၤသုးဘၣ်လဲၤအိၣ်ဝဲဒၣ်လၢ Syria လဲၣ် အမဲရကၤဘၣ်လဲၤအိၣ်ဝဲဒၣ်လၢ အမဲရကၤသုးဘၣ်လဲၤအိၣ်ဝဲဒၣ်လၢပှၤကီၢ်လၢပတဲ Syria မ့ၢ်ဂ့ၤ ဒီးဒ်သိးလၢမတၤလီၤ အဝဲ Iran တမ့ၢ် Iran ဘၣ် လၢ Iran မ့ၢ်ဂ့ၤဒီးလၢ မ့မ့ၢ်လၢ Iran န့ၣ် အဝဲဒၣ်အမဲရကၤထူးသုးမ့ၢ်လၢညါလဲၤအိၣ်န့ၣ် Iran န့ၣ် လဲၤအိၣ်က့ၤဘျီ ဒ်သိးလၢအဂုၤအဂၤမ့ၢ်နီၤ တၢ်လီၢ်လၢအဝဲလဲၤဆီလီၤသးသုးတၢ်လီၢ်သ့ၣ်တဖၣ်န့ၣ် အဝဲကဲစ့ၢ်ကီးဝဲဒၣ်အသိၣ်မှံၤဖဲဖဲန့ၣ် ဒီးအဝဲ လၢတဘျီခါန့ၣ် အလဲၤမၤစၢၤဝဲဒၣ် ကီၢ်တဘ့ၣ်ဒီးတဘ့ၣ်အပဒိၣ်သ့ၣ်တဖၣ်န့ၣ် လၢဘၣ်တၢ်ပူထီၣ်လီထီၣ်အီၤလၢပှၤဖီၣ်တၢ်စုကဝဲၤဖိ တၢ်လၢကီၢ်သ့ၣ်တဖၣ်န့ၣ်မ့ၢ် ဒီပုၢ်ဝဲၢ်အညီနုၢ်န့ၣ် အမၤသးဒ်သိးပဟ့ၣ်တၢ်ဒိလီၤနီၤ ဒ်သိး Syria န့ၣ် Syria န့ၣ် အဝဲဒၣ် အဝဲသ့ၣ်မၤဝဲဒၣ်တၢ်ဃုထၢ တီၣ်ထီၣ်ဝဲဒၣ်ထံကီၢ်ပဒိၣ်သ့ၣ်တဖၣ်န့ၣ် မၤဝဲဒၣ်ကကနးနးလီၤ. ဘၣ်ဆၣ်သနာ်က့လၢလီၢ်ခံန့ၣ် ခီဖျိသးလၢအဝဲတပှၤတရၢန့ၣ် အဝဲနါဖးတအိၣ်ဘၣ်န့ၣ်ဧါ အဃိန့ၣ် နၢ်ပၢၢ်ဆူမဲာ်ရၤ နၢ်ပၢၢ်တၢ်အါအါဘၣ်ဖီခိၣ်န့ၣ်ဒီး အကွၢ်ဝဲအပဒိၣ်သ့ၣ်တဖၣ်န့ၣ် မၤတၢ်မ့ၢ်တစဲးမ့ၢ်တဘၣ်န့ၣ် ပူထီၣ်လီထီၣ်လီၤကရၢကရိသးလီၤ လဲၤထီဒါက့ၤဝဲဒၣ်ပဒိၣ်ပှၢ်လီၤဒီး မနုၤမတၤမ့ၢ်ဧါ အဝဲကဲထီၣ်သးက့န့ၣ် ထီဘိလီၤမ့ၢ်နီၤ တဖုတဖုဖုဖုအဃိန့ၣ်ဒီး အဝဲဒၣ်တုၤလၢပဒိၣ်သ့ၣ်တဖၣ်န့ၣ် ပဘၣ်ကွၢ်ဆၢၣ်မဲာ်တၢ်ဒီးထံလီၢ်ကီၢ်ပူၤလၢ တၢ်ပူထီၣ်လီအံၤန့ၣ် အမဲရကၤဘၣ်ဆှၢလီၤသုးဒီးဘၣ်လဲၤ protect ဘၣ်လဲၤမၤစၢၤ ဒီးဒ်သိးလၢတၢ်ဂၢၢ်တၢ်ကျၢၤ တၢ်ကဘှံးအဂီၢ်န့ၣ်ဒီး ဘၣ်အိၣ်ဆီလီၤဝဲဒၣ်ဒီးအသုး ကဘၣ်အိၣ်ဆီလီၤဝဲဒၣ်ဒီး အလီၢ်အကျဲအပှၤအစုကဝဲၤအိၣ်ဝဲဒၣ်ဖဲန့ၣ်မ့ၢ်နီၤ ခီဖျိသးလၢတၢ်သ့ၣ်တဖၣ်န့ၣ် အဖီခိၣ်န့ၣ် အဝဲအမဲရကၤသ့ၣ်တဖၣ်န့ၣ် ဘၣ်ဆှၢလီၤဝဲဒၣ်သုးဒီးလၢအပူၤကွံာ်တၢ်ဒုးသ့ၣ်တဖၣ်န့ၣ် အဝဲလဲၤ protect လဲၤမၤစၢၤဝဲဒၣ်အဃိန့ၣ်ဒီး ဟးထီၣ်ဝဲတသ့ဒံးဘၣ်နီၤ တၢ်မ့ၢ်မုာ်ဝဲဒၣ်ကကနးမး အဝဲထုးက့ၤဝဲဒၣ်အသုးကျဲလီၤသး မ့ၢ်ဘၣ်ဂီၤမး အမဲရကၤထုးက့ၤဝဲဒၣ်အသုးယဲန့ၣ်မ့ၢ်နီၤ ဒီးယတဲဒၣ်လဲၤတုၤလီၤဘျီဒီး ဘၣ်ဃးလၢ Hezbollah န့ၣ် အဝဲအကီၢ်ခိၣ်တဲလီၤဝဲဒၣ်လံ သးတအဲၣ်ဒိးဝဲဒၣ်လၢတၢ်ဒုးတၢ်ယၤအိၣ်ထီၣ်လၢသးကီၢ်ပူၤလၢသးဟီၣ်ခိၣ်မဲာ်ဖံးခိၣ်ဘၣ်. အဃိသတးန့ၣ်ဒီး တဲတဲဝဲကဲကဲန့ၣ် လၢအပှၤတရၢန့ၣ်န့ၣ် တမ့ၢ်လၢပဒိၣ်အသုးဘၣ် တၢ်လၢ Hezbollah န့ၣ် အကဲဝဲဒၣ်သုးလီၤဆီဆီတဖုလၢ အပိၢ်စၢ်သိး Hamas န့ၣ်နီၤ အဝဲသ့ၣ်ဒုးအိၣ်ထီၣ်ဒၣ်ဝဲသး လၢမၤအကၢ်တၢ်ဖံးတၢ်မၤယဲၢ်တမံၤတမံၤန့ၣ် အဃိန့ၣ် တကနူၣ်ကနၣ်တၢ်ဘၣ် ကဲန့ၣ်တကလုာ်န့ၣ် အဃိန့ၣ်ဒီး ခဲခဲအံၤဒီး ကီၢ်ခိၣ်အီၤတဘၣ်ယိၣ်ဝဲဒၣ်လၢတၢ်ဒုးတကဟဲတုၤဝဲဒၣ် အပျံၤဘၣ်စ့ၢ်ကီးဝဲဒၣ်အံၣ်စရ့လး အပျံၤဝဲဒီးမ့ၢ်က့ၤဒီး အတလီကီတၢ်ဒုးစ့ၢ်ကီးဘၣ် ဘၣ်မနုၤလဲၣ် အံၣ်စရ့လးမ့ၢ်က့ၤမၤဂၤန့ၣ် တမ့ၢ်ဒၣ်ဘျဲၣ်ကဘျဲၣ်ခီၣ်ဘၣ် အသ့ၣ်ညါဝဲ အဃိသတးန့ၣ်ဒီး အဝဲတလီကီပတီၢ်ထဲန့ၣ်ညါစ့ၢ်ကီးဝဲဒၣ်တဲလီၤဝဲဒၣ်လံနီၤ သးတအဲၣ်ဒိးမၤတၢ်ဒုးဘၣ် ဒီးသးတအဲၣ်ဒိးဝဲတၢ်ဒုးအိၣ်ထီၣ်သးကီၢ်ပူၤစ့ၢ်ကီးဘၣ် နာ်က့ဒီးလၢအပှၤ ပတဲတမံၤလၢ အဝဲပှၤဖီၣ်တၢ်စုကဝဲၤပကိးဝဲ Hezbollah အိၣ်ဝဲဒၣ်လၢ Lebanon ဖုန့ၣ် ခးဃီၤတၢ်လဲၤလိာ်နာ်က့ဒီး အံၣ်စရ့လးဒုး ကက့ၤမၤဖးဒိၣ်အီၤဖဲလဲၣ်ဘျီလၢပတသ့ၣ်ညါဒံးဘၣ် ခဲခဲဒီး ပတဲတမံၤလၢအံၣ်စရ့လးပာ်ဝဲဒၣ်လၢ အဝဲဒၣ်တၢ်ဂ့ၢ်လိာ်ကွဲဒ်လီၤ အိၣ်ခိးဒံး ယတဖုနုာ်လၢယခိၣ်နူာ်ပူၤဘၣ် ကမၤဆိဝဲဒၣ်လံမ့ၢ်ဧါ မ့ၢ်လၢမၤယံာ်ယံာ်န့ၣ် မ့ၢ်မၤအါထီၣ်အါထီၣ်လီၤဒုး ဘၣ်မနုၤအဃိလဲၣ် တနံၤညါဘၣ်ဒိဝဲဒၣ်ခံဂၤဖးနးညါဖဲ Hezbollah ခးလီၤတၢ် တၢ်လီၢ်ဝဲဒၣ်ဖဲအဝဲဒၣ် Ukraine, sorry က့ၤလၢ Ukraine ဒီးအဝဲဒၣ်အံၣ်စရ့လး အဝ့ၢ်တဖျၢၣ်န့ၣ်မ့ၢ်နီၤ ဒီးဖဲ Hezbollah အကီၢ်ဆၢဒီးအံၣ်စရ့လးန့ၣ် ထံဖိကီၢ်ဖိလၢအကလးသ့ၣ်တဖၣ်န့ၣ် အဝဲစံၣ်လံနီၤ အိၣ်တဘူၣ်လၢၤဘၣ် ဘၣ်ယိၣ်လၢတၢ်အိၣ်သးသ့ၣ်တဖၣ်ယံာ်ယံာ်ကနးထီၣ်မ့ၢ်နီၤ အဝဲစံၣ်ဝဲဒၣ်လံ အမ့ၢ်တၢ်လၢညီနုၢ်ဒီပုၢ်ဝဲၢ်တၢ်လၢတၢ်ကစီၣ်မ့ၢ်တဂ့ၤ တၢ်မ့ၢ်မၤသးန့ၣ် လၢပသးသမူအဂီၢ် family အဂီၢ်န့ၣ် ပစံၣ်မ့ၢ်သ့ ပဘၣ်စံၣ်လီၤနီၤ ပတအိၣ်ဖဲန့ၣ်ဘၣ် ဘၣ်မနုၤလဲၣ် တၢ်ဆၢကတီၢ်တဂ့ၤဘၣ် တၢ်ဆံးနံၤတဂ့ၤဘၣ်မ့ၢ်နီၤ အန့ၣ်တခါ ဒီးလၢအဝဲဒၣ် Yemen စ့ၢ်ကီးဒီပုၢ်ဝဲၢ် အဝဲ ကြေညာလီၤဝဲဒၣ်ပျးလံ ကြေညာလီၤဝဲဒၣ်ပျးလံလၢအဝဲဒၣ် ယၤဒုးယ ready လီၤ ဆီလီၤဝဲဒၣ်အကျိဖးဒိၣ်သ့ၣ်တဖၣ်န့ၣ် ကနၤလံ ဒ်သိးတဲန့ၣ် ခးဃီၤဝဲဒၣ်တၢ်တပျၢ်တပျၢ်ဒံး နာ်က့လၢဒ်သိးလၢပတဲဝဲဒၣ်ကမၤစၢၤဝဲဒၣ် Hamas အတၢ်ဒုးဘျီညါန့ၣ် လၢလၢပှဲၤပှဲၤန့ၣ် အဝဲတဲဝဲဒၣ်သး ready လံနီၤ သးဆီလီၤဝဲလံဒီးသးကမၤလီၤနီၤ. အံၣ်စရ့လးမ့ၢ်တပတုာ်ဝဲဒၣ်တၢ်ခးလီၤတၢ်လၢ Gaza ဘၣ်ဒီး တၢ်လဲၤမၤဝဲဒၣ် Gaza ပူၤဒ်သိးမုၢ်မဆါတနံၤညါပထံၣ်ယၤ သ့ၣ်တဖၣ်န့ၣ်ဒီး တဲဝဲဒၣ်သးဝဲဒုးသးကမၤကွၢ်တလီၤမ့ၢ်နီၤ တဲဝဲဒၣ်ကဲကဲန့ၣ် ဒီးဒ်န့ၣ်အသိးလၢအဝဲဒၣ်လၢအဝဲဒၣ် Yemen အပူၤနာ်က့ကဲကဲန့ၣ်လီၤနီၤ ပှၤအိၣ်ဝဲဒၣ်တဘျုးဖုနီၤ ပှၤဖီၣ်တၢ်စုတၢ်ဝဲၤအိၣ်တဘျုးဖု အဝဲအ back န့ၣ် အိၣ်ဝဲဒၣ်လၢ Iran နီၤ ပသ့ၣ်ညါဝဲဒၣ်လၢအဝဲဒၣ် ပှၤဖီၣ်တၢ်စုကဝဲၤပကိးဝဲလၢ Houthi တဖုန့ၣ် အ back န့ၣ် လၢတၢ်လီၢ်ခံန့ၣ်တၢ် support လၢ Iran အိၣ်ဒံးအဂၤတဘျုးဖုဒံး အိၣ်ဒံးတဘျုးဖုဒံး အဝဲအလီၢ်ခံန့ၣ်တၢ် support လၢ Saudi အတၢ် support လၢမနုၤမတၤနီၤ အိၣ်ဝဲဒၣ်ဖုအါမးဒ်သိးယတဲန့ၣ်မ့ၢ်နီၤ ဘၣ်ဆၣ်နာ်က့လၢခဲခဲလၢအကမၤဝဲဒၣ်တၢ်ဒုးဒီးကမၤစၢၤဝဲဒၣ် Hamas န့ၣ် အဝဲဒၣ်ကဲဝဲဒၣ်လၢ ပကိးဝဲဒၣ်ပှၤဖီၣ်တၢ်စုတၢ်ဝဲၤတဖုလၢအကိးဝဲလီၤမံၤလၢ Houthi တဖုန့ၣ်လီၤ. အန့ၣ်တခါ အဃိန့ၣ် ဒီပုၢ်ဝဲၢ်ဒ်သိးယတဲန့ၣ် အိၣ်ဝဲဒၣ်အဖှဲးအါမး Hamas, Islamic Jihad, Houthi ဘီဒုး မနုၤလီၤ Hezbollah နီၤ ခဲခဲန့ၣ် လၢအဝဲသ့ၣ်ပာ်ဖှိၣ်သးဒီးကမၤဝဲဒၣ် တဲဝဲဒၣ်က့မ့ၢ်ဒီး ဒီးပတဲန့ၣ် အ deadline န့ၣ် တဲဝဲဒၣ်လၢမုၢ် 5 နံၤညါနီၤ တနံၤညါမုၢ် 5 နံၤဟါခီ လၢအဝဲသ့ၣ်န့ၣ် မုၢ်ဝါထီၣ်လံ ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် အဝဲ Netanyahu တဲဝဲဒၣ်လၢ no ceasefire နမ့ၢ်လီၤကီ ceasefire နကဘၣ်ပျဲလီၤဆိဝဲဒၣ်ပှၤရၢန့ၣ် အဖီခိၣ်န့ၣ်ဒီး ခဲခဲန့ၣ် ဘၣ်အိၣ်ခိးကနၣ်တထံၣ်ဒီး ဘျ့နဒိၣ်အီၤဒုးတဲဝဲဒၣ်မုၢ် 5 နံၤအကတၢၢ် နမ့ၢ်တပတုာ်ခးလီၤဝဲဒၣ်တၢ်ဆူ Gaza ဘၣ်န့ၣ် အဝဲန့ၣ်န့ၣ် အဝဲဒၣ် ကမၤကၣ်ဝဲဒၣ် ကမၤဆၢဝဲဒၣ်န့ၣ်လီၤ. ဒီးကယဲၢ်မ့ၢ်အဖှဲးအိၣ်ပှဲၤဖှဲးလဲၣ်န့ၣ် ကကိးဖှိၣ်လိာ်သးဒီး ကခးလီၤဖှိၣ်ဝဲဒၣ်အံၣ်စရ့လးမ့ၢ်နီၤ တဲဝဲဒၣ်ကဲကဲန့ၣ် အဖီခိၣ်န့ၣ် ယတဲတၢ်ကစီၣ်ဒီးအိၣ်တခီနၣ်ရံၣ်တဝံၤနီတစဲးဒံး အဖီခိၣ်န့ၣ်ဒီး တဲလဲၣ် လၢယါန့ၣ်နီၤ တၢ်ကစီၣ်အိၣ်တခါလၢ Wall Street Journal တဲဝဲဒၣ်ကဲကဲအံၤနီၤ မၤန့ၢ်ဝဲဒၣ်တၢ်ကစီၣ်တခါ ဒ်သိးလၢ Russia နီၤ Russia န့ၣ် ပသ့ၣ်ညါလၢအအိၣ်ဝဲဒၣ်ဒီးအသုးဒိးလဲအ company န့ၣ် အိၣ်ဝဲဒၣ်တဘျုးဖျၢၣ် ဒီးခဲခဲန့ၣ် ပနၢ်ဟူဝဲဒၣ်လၢအပူၤကွံာ်သုး Wagner သုးဒိးလဲတဖုန့ၣ်ဧါ Prigozhin ဒ်သံလံ ဘၣ်ဆၣ်သနာ်က့ဒီး Wagner န့ၣ်အိၣ်ဒံး ဒီးအဝဲဒၣ်အခိၣ်န့ၣ်ထီၣ်လၢအသီ ဒီးအဃိန့ၣ် အဝဲသ့ၣ်န့ၣ် မ့ၢ်ဝဲဒၣ် မ့ၢ်ဒံးဝဲဒၣ်သုးဒိးလဲလီၤ. ဒီးသုးဒိးလဲတဒူၣ်အံၤန့ၣ် ဒ်သိးပတဲန့ၣ် တၢ်ဒုးတၢ်ယၤမ့ၢ်အိၣ်ဖဲလဲၣ်န့ၣ် ပှၤမ့ၢ်ငါအဝဲသ့ၣ်န့ၣ် အဝဲသ့ၣ်လဲၤလီၤ. အဃိသတးဒီးတကးဘၣ်နီၤ တနၢ်ပၢၢ်ဘၣ်. လၢတၢ်ဂ့ၢ်ကဲန့ၣ်အဃိန့ၣ် ခဲခဲန့ၣ် ပနၢ်ဟူဝဲဒၣ်လံ Wagner သုး ခဲခဲအံၤန့ၣ် အဝဲဒၣ် အဝဲပကတဲလၢကၢၤတမ့ၢ်ဘၣ် ပာ်လံ အဝဲသ့ၣ်လဲၤဝဲဒၣ်ဆူတၢ်လီၢ်လၢ Yemen တနီၤ ကွၢ်လၢတၢ်လီၢ်လၢအဘၣ်ဖဲလဲၣ်တတီၤလဲၣ်န့ၣ် အဝဲသ့ၣ်လဲၤ ဒ်သိးလၢကလဲၤမၤစၢၤဝဲဒၣ်တၢ်ဒုးတဘျီညါအံၤဒီးလဲၤဆီလီၤန့ၢ်ဝဲဒၣ် အဝဲဒၣ် air defense မ့ၢ်နီၤ လဲၤဆီလီၤန့ၢ်ဝဲဒၣ် air defense သ့ၣ်တဖၣ်လၢ ကဒီသဒၢအသးလၢဒ်သိးလၢ Yemen အဝဲဒၣ်အံၣ်စရ့လးမ့ၢ်က့ၤမၤစၢၤအီၤန့ၣ် အဝဲဒၣ် လဲၤမၤစၢၤဝဲတၢ်ဒုးနီၤ ပမ့ၢ်တဲလိၤမ့ၢ်နီၤ လဲၤမၤစၢၤဝဲဒၣ်တၢ်ဒုးတဘျီညါန့ၣ် ဆီလီၤပာ်န့ၢ်ဝဲဒၣ်ကျိဖးဒိၣ် ဆီလီၤန့ၢ်ဝဲဒၣ် အဝဲပတဲလဲၣ် air defense ကျိဒီသဒၢသ့ၣ်တဖၣ်န့ၣ် လၢအလဲၤဝဲတုၤလဲၤဝဲသ့အလီၢ်န့ၣ် ဘၣ် Yemen န့ၣ်လီၤတံၢ်လံ ဒ်သိးလၢပမ့ၢ်ကွၢ်တကပၤန့ၣ် ဒ်သိးလၢအဝဲဒၣ် Lebanon, Syria နာ်က့န့ၣ် အကလဲၤဝဲတၢ်တၢ်လီၤ. ဘၣ်မနုၤလဲၣ်သုးဒူၣ်န့ၣ် ပှၤမ့ၢ်ကိးန့ၣ် အဝဲလဲၤလီၤပှၤငါမ့ၢ်နီၤ ဒီးအဂၤတမံၤဃီဒုဒီး အဝဲသ့ၣ်နာ်က့ဒီးရ့လိာ်အသး ဒီးအမ့ၢ်တၢ်တမံၤဃီလီၤနီၤ အမ့ၢ်တၢ်တမံၤဃီလီၤ အသူဒ်သိးသိးလီၤ. ပတဲတမံၤလၢ အစံးဒ်သိးသိးလီၤမ့ၢ် အဖီခိၣ်န့ၣ်ဒီးအဝဲ ပၣ်ဃုာ်ဝဲဒၣ်လံန့ၣ် ပနၢ်ဟူဝဲဒၣ်ကစီၣ်ပာ်ဖျါဝဲဒၣ်လံန့ၣ်လီၤ. အဃိန့ၣ်ဒီး တုၤလၢခဲကအုမ့ၢ်ပြၢထီၣ်တပှၢ်တၢၢ်မ့ၢ်ဒုးပှၢ်တၢၢ်န့ၣ် ပှၤဒိၣ်န့ၣ်ပာ်တၢ်တၢ်လီၤ ကဝဲနုာ်လီၤခးစၢၤဝဲဒၣ် Hamas အတၢ်မ့ၢ်ဂ့ၤ မတၤဒ်လဲၣ် ကယဲၢ်မ့ၢ် ပှၤလၢအမၤစၢၤဝဲဒၣ်တၢ်ဒုးတဘျီညါလၢ Hamas ကရၢကရိဒုန့ၣ် အဝဲသ့ၣ်မၤသကိးတၢ်လီၤမ့ၢ်နီၤ အန့ၣ်တခါလၢပနၢ်ဟူဘၣ်န့ၣ်လီၤ. အဝဲန့ၣ်ပၣ်ဃုာ်ဝဲဒၣ်လံ တခါ အဃိန့ၣ် ယတဲတဲဒၣ်လဲၤတုၤလံဖဲလဲၣ်ဘျီ ယကွၢ်လီၤလံာ်ဘ့ၣ် ခဲခဲအံၤစ့ၢ်ကီးနီၤ ဒီပုၢ်ဝဲၢ်နီၤ အဝဲဒၣ်ဒ်သိးပတဲန့ၣ်နီၤ IDF ပာ်ဖျါထီၣ်ဝဲဒၣ် တၢ်ဂီၤတၢ်ဖီၣ်သ့ၣ်တဖၣ်လၢတၢ်ဒုးတၢ်ယၤမၤသးတဆီတဆီ ဒီးတဲဝဲဒၣ်ကမၤဝဲဒၣ်လၢအပျးဒ်သိးပတဲန့ၣ်နီၤ ပှၤတနီၤနီၤဒုဒီးတဲဝဲဒၣ်လၢတမ့ၢ်တၢ်လၢအညီဘၣ် ဒီးလၢနကမၤပျးဝဲဒၣ် Gaza တမ့ၢ်ဘၣ် နကမၤပျးဝဲဒၣ် Hamas သ့ၣ်တဖၣ်န့ၣ်လီၤ. ဒီးတၢ်ဆါဟံၣ် 23 ဖျၢၣ်လၢ တၢ်ဆါဟံၣ် 23 ဖျၢၣ်လၢပကတဲလဲၣ် တၢ်ဆါဟံၣ် 23 ဖျၢၣ်လၢ Gaza အပူၤန့ၣ် ဘၣ်မနုၤလဲၣ် ထဲလီၤ South Gaza တဘ့ၣ်ဒီး ပှၤအိၣ်ဝဲဒၣ်န့ၣ် လၢအဝဲ ဃိးကလီၢ်ညါနီၤ ဃိးကလီၢ်ညါဖဲတၢ်ဒုးခဲခဲ South မ့ၢ်နီၤ ဒီးခဲခဲတမ့ၢ်ထဲ South ဘၣ် လၢ North ခီပၤနာ်က့န့ၣ် ကျဲမုၢ်တနီၤနီၤနာ်က့န့ၣ် အံၣ်စရ့လးတၢၤလီၤဝဲဒၣ် အဝဲကျိဖးဒိၣ်လီၤ တၢၤလီၤဝဲဒၣ်ကျိဖးဒိၣ်စံးတၢ်န့ၣ် ခီဖျိသးလၢအသ့ၣ်ညါဝဲဒၣ်လၢ ဒုၣ်ဒါန့ၣ် အိၣ်ဝဲဒၣ်တၢ်လီၢ်ဖဲန့ၣ် ဘၣ်မနုၤဃိလဲၣ် Gaza ဒီတဘ့ၣ်န့ၣ် အဝဲဒၣ်တမ့ၢ်ထဲကလံၤစိးဘၣ်လၢအဝဲဒၣ် Hamas အတၢ်ပူၤအိၣ်န့ၣ်နီၤ အဃိန့ၣ်အိၣ်ဒၣ်ဒီတဘ့ၣ်လီၤ နာ်က့ ထဲတမံၤန့ၣ် ခဲခဲန့ၣ် အံၣ်စရ့လးအမၤဆိဝဲဒၣ်တကွဲး ပာ်စၢၤလၢကလံၤစိး မ့ၢ်ဝဲန့ၣ် အကလဲၤတၢ်တၢ်လၢကလံၤထံးလီၤ. ဒီးတနံၤညါအံၤ နၢ်ဟူဝဲဒၣ်လၢခးလီၤတၢ်လၢကလံၤထံးန့ၣ် ဘၣ်စ့ၢ်ကီးဝဲဒၣ်အဝဲ တၢ်ဆါဟံၣ်တနီၤ ဘၣ်စ့ၢ်ကီးဝဲဒၣ်ဒီးပှၤထံဖိကီၢ်ဖိ ဘၣ်မနုၤဃိလဲၣ် ဒဲကဝီၤအိၣ်ဒၣ်ဃိးဖျၢၣ်လၢ Gaza ပူၤမ့ၢ်နီၤ အဃိန့ၣ်ဒီးဘၣ်ဝဲဒၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးခဲခဲအံၣ်စရ့လးသူဝဲဒၣ် မ့ၣ်ပိၢ်တခါလၢပတဲဝဲဒၣ် အဝဲဒၣ် Burger Buster ခါန့ၣ်မ့ၢ်နီၤ ခဲကဲန့ၣ် သူဝဲဒၣ်လၢခးလီၤဝဲဒၣ်တထံၣ်န့ၣ် လီၤတဲာ်ဝဲဒၣ်လူၢ်ဟီၣ်ခိၣ်လာ် လီၤလိၤလိၤလီၤ ဘျီဒုဒီး မ့ၢ်နဘံလၢမံၤ နတၢ်ပူၤဘံလၢမံၤကတီၢ်ထဲလဲၣ်ထဲလဲၣ် မ့ၢ်တန့ၢ်ဘၣ် အဝဲဖျိလၢကၠီလီၤနီၤ ယဆိကမိၣ်လၢယတၢ်ဂီၤမူအံၤ ယကဟဲရှဲပၠးအံၤ တၢ်တခါအံၤမ့ၢ်သုကွၢ်နီၤ ဒီးလၢအပူၤကွံာ်န့ၣ် တၢ်သူဝဲဒၣ်လၢဟီၣ်ခိၣ်တၢ်ဒုးခံဘျီတဘျီစ့ၢ်ကီး ကဒုးန့ၢ်နီၤ ခီန့ၣ် ယကျိပာ်တၢ်ဂီၤမူကၢ်နၤ ယသးအဲၣ်ဟဲတဲပၠးဝဲဒၣ်မ့ၢ်နီၤ တၢ်တခါအံၤလၢအံၣ်စရ့လးသူဝဲဒၣ်ခဲခဲအံၤလၢ ခးလီၤဝဲဒၣ်တၢ်ပူၤလၢအဝဲ တဖျါနီၤ အဝဲဒၣ် ပိၢ်စၢ်အံၤန့ၣ်မ့ၢ်နီၤ လၢနတၢၤလီၤဖဲန့ၣ် လီၤဝဲဒၣ်ပှဲၤကထၢ ပှဲၤကထၢန့ၣ် နကွၢ်မ့ၢ်န့ၣ် ဘံလၢမံၤတီၢ်တဖၣ်ဖးန့ၣ်မးန့ၣ် ဖျိလီၤနီၤ ဖျိန့ၣ်တဟးဂီၤဘၣ် လီၤတဲာ်ဝဲဒၣ်လၢ target လီၤမး အပိၢ်ထီၣ်ဝဲဒၣ်လၢမ့ၢ်နီၤ တၢ်တ့အီၤဝဲဒၣ်ကနၤလီၤ တဲဝဲဒၣ်ယန့ၣ်မ့ၢ်နီၤ အဃိန့ၣ် အဝဲအံၣ်စရ့လးသူဝဲဒၣ်တခါအံၤလၢခးလီၤဝဲဒၣ်ဆူတၢ်ပူၤ သ့ၣ်ညါဝဲဒၣ်လၢ အဝဲဒၣ်ဒုၣ်ဒါသ့ၣ်တဖၣ်န့ၣ် အိၣ်တၢ်လီၢ်ဖဲ tunnel ဖဲန့ၣ် လီၤဝဲဒၣ်လိၤလိၤဒီးဘၣ် ဘၣ်နာ်က့ဒ်သိးပတဲန့ၣ်နီၤ အဝဲဘၣ်တလဲလဲဘၣ်ဝဲဒၣ်ဒီးပှၤထံဖိကီၢ်ဖိလီၤ ဘၣ်မနုၤအိၣ်ဒၣ်တရၢန့ၣ် ယီသးကတံာ်ကတူၢ်မနုၤမတၤမ့ၢ်နီၤ ဒီးမၤသးကဲအံၤလၢအပူၤကွံာ်န့ၣ် အဝဲ ပှၤ Palestine ဖိအိၣ်ဝဲဒၣ်လၢ Gaza 2006 န့ၣ် Hamas နၢၤဝဲဒၣ်မ့ၢ် ဝဲဒီးလဲၤ control က့ၤဝဲဒၣ် Gaza တဘ့ၣ်န့ၣ်အပူၤန့ၣ် ဘၣ်မနုၤအဝဲဒၣ် တၢ်လၢ Hamas န့ၣ် Palestine လီၤ တၢ်လၢ Palestine န့ၣ် Palestine လီၤ ဘၣ်ဆၣ်သနာ်က့န့ၣ် တၢ်လၢ Hamas န့ၣ် အဝဲနၢၤဝဲဒၣ် အဝဲပၣ်ဃုာ်ဝဲဒၣ်ထံရူၢ်ကီၢ်သဲးနၢၤဝဲဒၣ်မ့ၢ်ဒီး control ဝဲဒၣ် ပှၤထံဖိကီၢ်ဖိပှၤ Palestine ဖိဝဲ Gaza န့ၣ် နဆိကမိၣ်ပှၤ Gaza ဖိတရၢန့ၣ် အဝဲသ့ၣ် protect ဝဲဧါ အတ protect ဝဲဘၣ်နီၤ သိၣ်လိဝဲဒၣ်ထဲတၢ်အၢတၢ်သီလီၤ သိၣ်လိဝဲဒၣ်ထဲတၢ်လၢအတဂ့ၤဘၣ်လီၤနီၤ ဒီးဖဲဖဲ တဲဝဲဒၣ်ထံဖိကီၢ်ဖိဖဲအိၣ်ဝဲဒၣ်လၢ Gaza ပူၤဖဲန့ၣ်မ့ၢ်နီၤ လၢဘၣ်တၢ်ပၢအီၤလၢ Hamas အဆၢကတီၢ်န့ၣ် အဝဲသ့ၣ်နာ်က့န့ၣ် ကွၢ်လၢ Hamas တဲအဝဲသ့ၣ်န့ၣ် ကဘၣ်မၤဝဲဒၣ်ခဲလၢာ်လီၤ မ့ၢ်တမၤဝဲဘၣ်ဒီး အဝဲသ့ၣ်န့ၣ် ပှၤဒုးအီၤလီၤ ပှၤတၢၤဝဲအီၤလီၤမ့ၢ်နီၤ မ့ၢ်တဲပှၤတၢၤဝဲန့ၣ်ဒီးဘၣ်လီၤ ပှၤမၤသံနၤန့ၣ် ပှၤလဲၤတၢၤဝဲနၤလီၤ အဃိန့ၣ် နကဘၣ်မၤတၢ်ခဲလၢာ်န့ၣ်လၢအဘၣ်ဝဲဒၣ် Hamas သး မ့ၢ်တဘၣ်ဘၣ်န့ၣ် ခဲအံၤ နတအဲၣ်နပှၤကလုာ်ဘၣ် အဝဲဒၣ်နတအဲၣ်နသုးနထံဘၣ်မ့ၢ်ဧါ အဃိန့ၣ်န့ၣ်ဒီး အဝဲသ့ၣ်နာ်က့န့ၣ် အိၣ်ဘၣ်အိၣ်လၢတၢ်ပျံၤတၢ်ဖုးဖီခိၣ်လီၤ protection တအိၣ်ဘၣ်လၢအဝဲသ့ၣ်ဂီၢ်န့ၣ် အဃိန့ၣ်ဒီးအဝဲန့ၣ် ထီဘိန့ၣ် အဝဲဒၣ်ပကတဲလဲၣ် အံၣ်စရ့လးတဲဝဲဒၣ်လၢ Hamas န့ၣ် သူအီၤဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ်လၢ ဒီသဒၢထီၣ်အသးလီၤမ့ၢ်နီၤ နီၢ်ကီၢ်န့ၣ် တမ့ၢ်ဝဲဒၣ်လၢအအဲၣ်ဝဲဒၣ် အပှၤထံဖိကီၢ်ဖိသ့ၣ်တဖၣ်န့ၣ်ဘၣ် လၢက protect ဝဲဒီးကဒီသဒၢတမ့ၢ်ဘၣ် အသူအီၤဝဲဒၣ်ပှၤထံဖိကီၢ်ဖိလၢအဝဲဒီသဒၢအသးခဲခဲအဃိန့ၣ် အံၣ်စရ့လးခးတထံၣ်န့ၣ် တချုးလၢအဘၣ်ဝဲဒၣ် အဝဲဒၣ် Hamas အသးနါပှၢ်ဘၣ်န့ၣ် ကဘၣ်ဖျိဝဲဒၣ်ဆိဝဲဒၣ်လၢပှၤထံဖိကီၢ်ဖိန့ၣ် သးနါပှၢ်န့ၣ် တဘျုးဂၤဘၣ်ကလဲၤတုၤဝဲဒၣ်ဆူ Hamas အအိၣ်မ့ၢ်နီၤ အဝဲအန့ၣ်မၤသးယဲန့ၣ်တခါ အဝဲန့ၣ် တၢ်တခါအံၤလၢပတဲမုၢ်ကီးဝဲဒၣ် ယတဲဘၣ်ဃးလၢကျိချံတခါန့ၣ်အဂ့ၢ်မ့ၢ်နီၤ ယဆိကမိၣ်သးတဟါညါန့ၣ် တၢ်ကစီၣ်အိၣ်ပှဲၤလီၤနီၤ အဃိန့ၣ်ဒီး ပှၤအါဂၤဂုာ်ကျဲးစၢးတဲဝဲဒၣ် ဘၣ်ဃးလၢတၢ်ကမၤစၢၤဒီးတၢ်ကထုးထီၣ်ဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ်ဒီး မ့ၢ်တၢ်လၢအကီအခဲဒိၣ်မးဒီး အဝဲဒၣ် အံၣ်စရ့လးဒုး no ceasefire လီၤ. ဘၣ်ဆၣ်သနာ်က့ဒီး Hamas လီၢ်ကီဝဲဒၣ် ceasefire စ့ၢ်ကီး ဒီးတၢ်ဂ့ၢ်တၢ်ကျိၤလၢ Hamas လီၢ်ကီဝဲဒၣ် ceasefire ဒီး ပတသ့ၣ်ညါဘၣ်ကမၤတၢ်မနုၤလဲၣ်နီၤ. အဃိသတးန့ၣ်ဒီး ပကကွၢ်မ့ၢ်အဆၢကထီၣ်ကဲကဲလဲၣ်နီၤ. အဃိန့ၣ် တခီခီလၢတဆှီသးဘၣ်န့ၣ်လီၤ. ယတတဲယသ့ၣ်နီၣ်လၢမုၢ်က ယကွဲးလီၤဝဲဒၣ်တၢ်ဂ့ၢ်ခိၣ်တီအိၣ်တခါယၤ ယကွဲးလီၤဝဲဒၣ်တၢ်ဂ့ၢ်ခိၣ်တီတခါလၢဘၣ်ဃးဝဲဒၣ်လၢခဲခဲန့ၣ် ပတဲဝဲဒၣ်တၢ်ဂ့ၢ်ဘၣ်ဃးဒီးတၢ်ဒုးတၢ်ယၤဒီး တၢ်ကစီၣ်သ့ၣ်တဖၣ်န့ၣ် မၤန့ၢ်ဝဲဒၣ် ဒီးပကွၢ်ဒီးပဟဲရှဲလိာ်သးဖီခိၣ်န့ၣ် ပနၢ်ဟူဘၣ်အါတက့ၢ်လၢ တၢ်ဒုးန့ၣ် အဝဲတလီၤပံာ်ညီညီဘၣ်, ဒီးတၢ်ဒုးန့ၣ် အဝဲစးထီၣ်အသးတတီၤတတီၤတီၤလီၤ အဝဲကပြါ, ဒီးခဲခဲန့ၣ် တၢ်ဒုးန့ၣ်မၤသးလၢ meter နီၤ, လၢတၢ်ခၢၣ်သးတတီၤအဃိန့ၣ်ဒီး အံၣ်စရ့လးဒုၣ်ဒါအိၣ်ဒီးဒုးကွၢ်တရံးအီၤ, ကွၢ်တရံးအီၤဒီး တဲဝဲလၢကယါအံၣ်စရ့လးကမၤအံၣ်စရ့လးယါ, တဲဝဲဒ်န့ၣ်ယါ, အဖီခိၣ်န့ၣ်ဒီး အဝဲပကတဲလဲၣ် Iran နီၤ အဝဲဒၣ်ပတဲဝဲဒၣ် အါတက့ၢ်လၢပှၤအါဂၤကွၢ်ကၠိဒီး ပတဲဝဲဒၣ် တယံာ်လၢၤဘၣ်ဒီး တၢ်ဒုးသၢဘျီ ဟီၣ်ခိၣ်တၢ်ဒုးသၢဘျီကကဲထီၣ်လီၤ, ကကဲထီၣ်လီၤ ပတဲန့ၣ် ကကဲထီၣ်လီၤနီၤ, ဘၣ်ဆၣ်သနာ်က့ တတုၤဒံးဘၣ်, နာ်က့ဒီး ပမ့ၢ်ကွၢ်လၢတၢ်ဟူးတၢ်ဂဲၤတနံၤဒီးတနံၤန့ၣ် အမ့ၢ်အကၢ်လီၤ အမ့ၢ်အနးထီၣ်ဒီး အိၣ်ဒိးသဒ့ထီၣ်သးဒ် အဝဲမ့ၢ်နးထီၣ်ဒီးကဲထီၣ်သးသ့, အဝဲ မ့ၢ်ကၢ်လီၤဟီဒီး တကဲထီၣ်သးဘၣ်, ဒီးထီဘိန့ၣ် Iran န့ၣ် တဲဝဲသးကမၤကဲအံၤကဲနီၤ အမဲရကၤန့ၣ်ကဲအံၤ, အဝဲဒၣ် အံၣ်စရ့လးန့ၣ် ကဲအံၤကဲမ့ၢ်ဧါ တဲဝဲထီဘိလီၤ အကစၢ်န့ၣ်ကမၤတမၤဘၣ် တၢ်လၢ Iran န့ၣ် အတမၤ အမၤဝဲတဘူၣ်ဘၣ်, အမၤဝဲတဘူၣ်ဘၣ် အတ ready ဒံးဘၣ်, ဘၣ်မနုၤဃိလဲၣ် တမ့ၢ်လၢအက ready လၢအကမၤတၢ်ဒုးဒီး အဝဲဒၣ်အမဲရကၤန့ၣ် မၤဝဲတဘူၣ်ဒံးစ့ၢ်ကီးဘၣ်, ဒီး ဒ်န့ၣ်အသိးအမဲရကၤဒုၣ်ဒါ Iran မ့ၢ်ဂ့ၤနီၤ North Korea မ့ၢ်ဂ့ၤန့ၣ် ပှၤတရၢန့ၣ် အအိၣ်လၢအတဲလီၤ အတပျုၢ်ဘၣ်မ့ၢ်နီၤ, အိၣ်လၢအထိၣ်ပျုၢ်သးလီၤ နီၢ်ကီၢ်န့ၣ် အတပျုၢ်ဘၣ်, တဘျီလၢ်တဲဝဲ ယကျိဖးဒိၣ်အိၣ်မ့ၢ်ယါ ယမ့ၢ်ခးအီၤတန့ၣ် လဲၤဃီၤဝဲဒၣ်လၢအမဲရကၤကီၢ်ပူၤန့ၣ် လၢပှဲၤမံးနံးပှဲၤစဲးကၤအပတီၢ်ပူၤမ့ၢ်ယါ, တဲမးမးလီၤ အနီၢ်ကီၢ်န့ၣ် ခ့ကၠိအိၣ်န့ၣ် တဲယန့ၣ်မးမးလီၤ, တပှၢ်တၢၢ်လၢတၢ်ဒုးလၢကဘၣ်ဒုးလိာ်သးလၢအမဲရကၤန့ၣ် အတဒုးဝဲဒံးစ့ၢ်ကီးဘၣ် အဒုးဝဲတဘူၣ်ဘၣ်, တမ့ၢ်လၢအဒုးဝဲအက ready ဒံးဘၣ်မ့ၢ်နီၤ, ဒီးအကျိဖးဒိၣ်တရၢန့ၣ် ဟူးထီၣ်ထီၣ်ခးလီၤလၢပီၣ်လဲၣ်ပူၤလီၤ, ဟူးထီၣ်ထီၣ်ခးလီၤလၢပီၣ်လဲၣ်ပူၤလီၤ အကခးဃီၤအမဲရကၤန့ၣ် တမ့ၢ်လၢအကဘူၣ်ဒံးဘၣ်, အဝဲဒၣ်အတ ready ဒံးဘၣ်, ဒ်န့ၣ်အသိးလီၤ Iran နာ်က့န့ၣ် တဲကဲကဲန့ၣ် တၢ်ဒုးန့ၣ်ကလဲၢ်ထီၣ်သးဝဲ အမဲရကၤန့ၣ်ကတိၤဒီးသး အံၣ်စရ့လးကတိၤဒီးသးနာ်က့န့ၣ် သပှၢ်တၢၢ်န့ၣ် Iran န့ၣ် တလဲၤဝဲဒၣ်လိၤလိၤဘၣ်နီၤ, အကသူဝဲဒၣ်ပှၤ Hamas ပှၤ Hezbollah ဖဲဖဲဖဲန့ၣ် အဝဲ play a role ဝဲဒၣ်ဖျါ မ့မ့ၢ်လၢအကမၤတၢ်ဒုးသပှၢ်တၢၢ်ဒီးလၢ အမဲရကၤတအီၤန့ၣ် အဝဲတ ready ဘၣ် အမၤတဘူၣ်ဒံးဘၣ်နီၤ, အမ့ၢ်တဲလိၤလိၤန့ၣ် တမ့ၢ်လၢအပျုၢ်နီတဂၤဒံးဘၣ် အမၤဝဲတဘူၣ်ဒံးဘၣ်မ့ၢ်နီၤ, အဃိဒီးမ့ၢ်ကွၢ်တပၤန့ၣ် တလိၣ်ပျံၤတၢ်ဒိၣ်ဒိၣ်ဒံးဘၣ် တမူတကိးသ့ၣ်နီၤ, တလိၣ်ပျံၤတၢ်ဒိၣ်ဒိၣ် ခဲခဲန့ၣ် ပဘၣ်ကနၣ်ဝဲဒၣ်ပှၤစဲးလၢ တနံၤတနံၤန့ၣ် မ့ၢ်အစၢ်လီၤ မ့ၢ်အနးထီၣ်ဧါ, မ့ၢ်အနးထီၣ်အစၢ်လီၤ မ့ၢ်နးထီၣ်ဒ်န့ၣ် အဝဲတညီဘၣ်, ဘၣ်မနုၤအဃိလဲၣ် ထံကီၢ်အါဘ့ၣ်န့ၣ် ကျဲၤတၢ်လဲၤလိနီၤ pressure ဆီၣ်သနံးဝဲဒၣ်, ပှၤတအဲၣ်ဒိးလၢတၢ်ဒုးန့ၣ် ကလဲၤထီၣ်နီတဂၤဘၣ်, အမဲရကၤနာ်က့န့ၣ် အမ့ၢ်ဒုးတၢ်န့ၣ်သ့, နာ်က့န့ၣ် တအဲၣ်ဒိးဒုးတၢ်စ့ၢ်ကီးဘၣ် မ့ၢ်ဧါ, နာ်က့တၢ်လီၢ်အိၣ်လၢအသိၣ်အမှံၤန့ၣ် ကဘၣ် protect ဝဲဒၣ် ကဘၣ် protect ဝဲ, ကဘၣ် support ဝဲဒၣ် ကဘၣ် support ဝဲဒၣ်န့ၣ်လီၤ. ယကွၢ်ဝဲဒၣ် comment စ့ၢ်ဖိ ငရုတ်သီးနဲ့ အသင့်တော်ဆုံးပဲနီၤ, ဒီးငရုတ်သီးန့ၣ်အမ့ၢ်နီၤ, ငရုတ်သီးန့ၣ်အမ့ၢ်တၢ်ဟီန့ၣ် ကုၢ်လီၤမွဲသၣ်ဒီး ပတဲနၤ ပှၤလၢတၢ်ဖီၣ်န့ၢ်အဒြိန့ၣ် အိၣ်ဖဲန့ၣ်ဒီး ဘၣ်ဃုာ်လၢကၠီမ့ၢ်နီၤ, God bless Karen people for United States of America နီၤ, God bless you everyone လီၤ. ယဖးဝဲဒၣ်သု comment ကိးဂၤဒဲးနီၤ, ဒ်လဲၣ်ဒ်လဲၣ်ဒီး ပကထံၣ်လိာ်ကဒီးသးလၢခဲမုၢ်ဆ့ၣ်, ဒီပုၢ်ဝဲၢ်နီၤ, အဝဲဒၣ်ပက ယစိတ်ဝင်စားစ့ၢ်ကီးဝဲဒၣ်အံၣ်စရ့လးတၢ်ကစီၣ်တခါအံၤ, ယကွၢ်လီၤ ယကွၢ်ကွၢ်တၢၢ်လီၤ ယကွၢ်ညါန့ၣ် အဝဲဒၣ်တခါဝံၤတခါ, တခါဝံၤတခါနီၤ, တဘျီတခီၣ်န့ၣ် အဝဲအဒ်သိးလိာ်သး ဘၣ်မနုၤတၢ်ကစီၣ်သ့ၣ်တဖၣ်န့ၣ် အ channel ရၤမး နာ်က့န့ၣ် အဒ်သိးသိးလီၤ နာ်က့န့ၣ် ဒ်သိးလၢဘၣ်ဂၤန့ၣ် ဟဲတဲဝဲဒၣ်န့ၣ် အဝဲဒၣ်နန့ၢ်ဝဲဒၣ် extra information အိၣ်က့ၤ, အဃိန့ၣ် နဘၣ်ဟးကွၢ်ဝဲဒၣ်လဲၤလိၤလီၤ နကွၢ်ကွၢ်နန့ၢ် နဟဲတဲနီၤ, အိၣ်ဒံးတနီၤဒံး ပှၤတနီၤဆိကမိၣ်ဝဲဒၣ်လၢ ယကွၢ်တၢ်ကစီၣ်မုာ်ဒီး ဟဲဆှၢန့ၢ်ယၤတၢ်ကစီၣ်ဒီး ဟဲဆှၢဝဲလၢအဂၤန့ၣ် ဟဲဆှၢဒီးပှၤဆိၣ်လိာ်သးတရၢန့ၣ် ဘၣ်ဒီး ကိးဃါလိာ်သးတရၢန့ၣ်လီၤ ဝံသးစူၤလီၤတၢ်တရၢန့ၣ် လိၣ်ဟဲဆှၢန့ၢ်ယၤဘၣ်နီၤ ယကွၢ်ဘၣ်တၢ်ဒ်န့ၣ် ယကွၢ်န့ၣ်မၤလီၤထီၣ်လီၤဆီယတၢ်အိၣ်မူဘၣ်နီၤ မ့မ့ၢ်လၢဘၣ်ဃးလၢအဘၣ်ထွဲဘၣ်ဃးဒီးတၢ်ဒုးတၢ်ယၤတခါအံၤ သုမ့ၢ်ထံၣ်တၢ်လီၤတိၢ်လီၤဆီန့ၣ် သုဟဲ share န့ၢ်ယၤသ့လၢ Facebook န့ၣ်နီၤ ယကွၢ်ဒီးယပာ်ဖှိၣ်လၢတၢ်ဂ့ၢ်တၢ်ကျိၤဒီး ယဟဲ share န့ၢ်လိာ်သးန့ၣ်လီၤ. ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး.